ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, တနံၤညါပတိၢ်နီၣ်လိာ်သးဒီး Karen Library လၢသီတဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ. တနံၤညါအံၤန့ၣ် အဲၣ်ဒိးတဲသုဘၣ်ဃးလၢတၢ်နီၢ်ကီၢ်တၢ်တဲလီၤပျံၤတယုၢ်နီၤ, ဘၣ်ဃးလၢတံဖါဃဲ, တံဖါဃဲနီၤ, ဘၣ်ဃးလၢတၢ်နီၢ်ကီၢ်တၢ်တဲလီၤပျံၤတယုၢ်အံၤ, ပူၤကွံာ်ဒုးဖးယံာ်လံမး ဒီပုၢ်ဒီဝဲၢ်. နာ်က့န့ၣ် တချုးလၢတၢ်တဲဘၣ်ခါန့ၣ်နီၤ, ဒ်သိးညီနုၢ်အသိးလီၤ, ပှၤအသီသီဖိမ့ၢ်နုာ်လီၤကနၣ်ဘၣ်ဝဲ Karen Library YouTube channel တဂၤလၢ်လၢ်န့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ. စးထီၣ်တနံၤညါအံၤနီၤ, ဒ်သိးညီနုၢ်အသိးလီၤ, တၢ်လၢပျၢၤဒုးတၢ်နံၤတယုၢ်ကလီတၢ်တၢ်လီၤမးနီၤ. အဃိန့ၣ် တၢ်မံၤတမံၤဂ့ၤ ပနမၤယံာ်မၤနီၢ်သးလၢၤဘၣ်, ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ, တဝီဖိအိၣ်တဖျၢၣ်တဲဝဲ. ဖဲတဝီဖိတဖျၢၣ်န့ၣ်အပူၤန့ၣ်နီၤ, အိၣ်ဒီးတၢ်ဒီဖိမိၢ်ဒီဖိပၢ်တဒူၣ်တဲဝဲ. တၢ်ဒီဖိမိၢ်ဒီဖိပၢ်တဒူၣ်န့ၣ်နီၤ, ဟံၣ်ဖိဃီဖိန့ၣ် အိၣ်ဒၣ်သၢဂၤ. အဖိခွါန့ၣ် ဘၣ်တၢ်ကိးမံၤလၢ ဖါဖးဆါ, ဖါဖးဆါ, ဖါဖးဆါန့ၣ် ဆၢကတီၢ်ဖဲန့ၣ် ကအိၣ်ဒၣ်ဖဲ 6 နံၣ် 7 နံၣ်လီၤ. မ့မ့ၢ်လၢအမိၢ်န့ၣ်နီၤ, ဘၣ်တၢ်ကိးမံၤလၢ နီၢ်ဝၣ်ကျုး, နီၢ်ဝၣ်ကျုး. မ့မ့ၢ်လၢပကတဲဘၣ်နီၤ အပၢ်တဂၤန့ၣ် ဘၣ်တၢ်ကိးမံၤလၢ တံဖါဃဲ, တံဖါဃဲ. တံဖါဃဲန့ၣ်နီၤ မ့ၢ်ပှၤကညီတဂၤလၢ နီၣ်ဝံၣ်နါဝံၣ်တဲဝဲ, မၤသးအီၣ်ဒုးဘၣ်ဃးလၢတၢ်ဖံးတၢ်မၤ, ဘၣ်ဃးလၢပကတဲဘၣ်နီၤ တၢ်လဲၤထီၣ်က့ၤလီၤဒုးတမၤဝဲအါထီၣ်ယဲၢ်ဘၣ်, မၤဖဲပကတဲဘၣ်နီၤ ကိၣ်လိာ်ဖှံထီၣ်ဆၢကတီၢ်ဒ်န့ၣ်လီၤတဲဝဲ. နာ်က့န့ၣ်နီၤ နီၢ်ဝၣ်ကျုးန့ၣ် ထီၣ်ဖိဝဲဒီး ပကတဲဘၣ်နီၤ ဖါဖးဆါန့ၣ် အဲၣ်ဝဲဒိၣ်မး ဖိဒီးအိၣ်တဂၤဒီးယဲၢ်လီၤတဲဝဲ. မၤသးတၢ်တနံၣ်န့ၣ်နီၤ ဟံၣ်ဖိဃီဖိတကဆိးန့ၣ် တၢ်ဘူၣ်တၢ်ကၢ်တဂ့ၤဒီးယဲၢ်ဘၣ်တဲဝဲ. ဘၣ်လၢတၢ်စူၤလီၤသီနီၤ တၢ်စူၤလီၤသီန့ၣ်နၤ ကလံၤဖိဟဲပၠး ဒီးပကတဲမးနီၤ ဒီးတၢ်စူၤပၠးနၤဧၢ ဒီးလီဝၢ်ဒ့ကပီၤပၠးမျးမျးမျး. တံဖါဃဲန့ၣ်နီၤ အီဝဲသ့လၢအသကိးဟံၣ်န့ၣ်တဲဝဲဒၣ်, ဆ့ၣ်နီၤအီဝဲန့ၣ်နီၤ မၤသးဒ်သိးလဲၤဖံးလဲၤမၤတၢ်ဒုးဝံၤလံ. မၤသးတဘျီခီၣ်တချုးလၢက့ၤလၢဟံၣ်ဒံးဘၣ်ဒီး မၤကိၣ်လိာ်ထီၣ်သးဒ်န့ၣ်တဲဝဲ. အီနၤဧၢ နၤတခွဲး ယၤတခွဲး နၤတခွဲး ယၤတခွဲး နၤတဖျဲၣ်နၤပှၤ, မၤသးနၢ်ကုကိၣ်လိာ်ထီၣ်ဒီး ဘၣ်ဂီၢ်ထီၣ်ကယီယီထီၣ်က့ၤ. တဘျီန့ၣ်နၤဧၢနီၤ သ့ၣ်ကၢ်ဝဲတခိၣ်တဲဝဲ, သ့ၣ်ကၢ်ဝဲတခိၣ်ဒီးကလံၤဟဲသူၣ်လီၤလီဖျးဒီးတၢ်စူၤဒိၣ်ဒ်န့ၣ်လီၤန့ၣ်, သီၣ်ကဒၢကဒၢလီၤတဲဝဲ. သီၣ်မး ပြး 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 ဝ့ၢ်တဘျီန့ၣ်နီၤ တံဖါဃဲန့ၣ် ဆဲးထီၣ်နၢ်ကုရီနၤ, အံၤဟ့ၣ်နၤတမ့ၢ်ဘၣ်ဒိၣ်ဖု ဒီးနသုခံဂၤသၢဂၤ သုဒိးကွၢ်နၢ်ဒ်အလီၤဂာ်သ့ၣ်ကၢ်လဲၣ်မကီး. သ့ၣ်ကၢ်ထီၣ်တဝီဃၢၤကျါဒါလီၤသု ဒီးကလံၤဟဲဆူၣ်နကွၢ်မး, ပှၤဟံၣ်ခိၣ်မတၤလၢ်ဖျိးထီၣ်ပၠးပူၤခဲပူၤခဲန့ၣ်ဧါ. တဘျီတခီၣ်ဒီးသ့ၣ်ခီၣ်ထံးအကျါ ဘၣ်တဘျီသ့ၣ်ဒ့လၢအဒိၣ်ကျါဒီးကၢ်လီၤဒ်န့ၣ်လီၤ. ဘၣ်ကိၢ်ဘၣ်ဂီၤတဂ့ၤအီန့ၣ်အီ. တံဖါဃဲန့ၣ်နီၤ တုၤလၢသကိးတဂၤခံဂၤတဲအီၤဒၣ်ဒ်န့ၣ်လီၤန့ၣ် တဆိကမိၣ်ဆိကမးနီတမံၤဘၣ်နီၤ ဆိကမိၣ်ဝဲဒီးတဝီဃၢၤသ့ၣ်ကၢ်ဝၣ်ကၢ်ဒ်န့ၣ်နီၤ တၢ်ကလံၤဟဲဆူၣ်လီၤက့ၤ. ဆ့ၣ်နီၤအီဝဲသ့ၣ်န့ၣ်နၤ တဖျၢၣ်ဖိနၤ, ပှၤမုၣ်ပှၢ်ဟဲစံၣ်ဝဲတဂၤ, ပှၤမုၣ်ပှၢ်ဟဲစံၣ်ဝဲတဂၤန့ၣ်နီၤ မၤသးကနီနီကစုစု ကူထီၣ်နံၣ်ဖီကျၢၤဖီကျၢၤလီၤ ခီၣ်ဖံးတပၣ်ဝဲနၤ လိာ်ဘၣ်ကၠီၣ်လီၤပျီၢ်တဝဲ. ဒိၣ်ဖုဖါဃဲ, ဒိၣ်ဖုဖါဃဲ, နအိၣ်ဖဲန့ၣ်ဧါဒီး, ဝ့ၢ်ဒီးမၤသးမူပံၣ်ယါယီကယီကယီနၤဧၢ, နၢ်ဟူဝဲတၢ်မုၣ်ပှၢ်ကိးနီၤ, တၢ်ဟဲစံၣ်ဘူးထီၣ်ဘူးထီၣ်နၤဧၢ, ဘၣ်လၢတၢ်မုၣ်ပှၢ်န့ၣ် အဟံၣ်တဘူးတယံၤနၤ မၤသးသ့ၣ်ညါသ့ၣ်ခီသးလီၤ. ဒၢဖျီၣ် ဒိၣ်မုၣ်ပှၢ်အံၤ, ဒီးနံၣ်လီၤလိၤဆ့လီၤလိၤကၢ်လီၤခီလီၤတၢ်အံၤ ကရီကဒါနၢ်တၢ်လူၤတၢ်ဃိၣ်နၤမတၤလဲၣ်. အပှၤတဲဘၣ်ဝဲဒိၣ်ဖုဧၢ, နက့ၤကွၢ်ကွၢ်ကွၢ်လၢနဟံၣ်တဘျီဘျီဒိၣ်ဖု, ဟ့ဒီးဘၣ်မနုၤလဲၣ်, တဲတဘၣ်ဘၣ်နၤဒိၣ်ဖုဧၢ, တဲနၤတထီၣ်လီၤဘၣ်, တဝီသးသးပှၢ်အိၣ်အိၣ်လၢန့ၣ်က့လီၤဒိၣ်ဖုဧၢ. အ့ဟ့ ဒ်လဲၣ်ခီလဲၣ် တဲပျးကွၢ်သု, အါ က့ၤကွၢ်ကွၢ် က့ၤကွၢ်ကွၢ်ဒိၣ်ဖုဧၢ, တဲပျးနၤဒုးပှၢ်တဲတထီၣ်ဘးလီၤဘၣ်တဝဲ. အပှၤတဘျီန့ၣ်နီၤ ဖါတံၢ်နၤ ဖါဃဲနၤဂဲၤထီၣ်မးရီနၤ, ကဲကဲကဲဒိၣ်ဖု, မ့မ့ၢ်ဒ်ဒီးထံၣ်က့ၤတၢ်ဆၢကတီၢ်လၢနီတနံၤနီၤနီၤ, မ့ၢ်ဘၣ်ယိၣ်မနုၤလဲၣ်, ဒီးတဲတဘၣ်လီၤယ့ၢ်ဘၣ်နၤ ဒိၣ်မုၣ်ပှၢ်တဂၤအံၤ, ဒီးကိးတၢ်ကနီနီကစုစုနၤ နဝၤထိနၤ နဝၤတီနၤဟီဒီး တမ့ၢ်ဒ် တမ့ၢ်တၢ်အဂၤဘၣ် နက့ၤကွၢ်ကွၢ်, နၤဒိၣ်ဖုဖါဃဲဧၢ, သးက့ၤဆိပာ်စၢၤလီၤတဝဲ. ဒီးစုတနီၤခီၣ်တနီၤနီၤ တဘျီန့ၣ်နၤ တံဖါဃဲန့ၣ် စံၣ်လီၤဝဲကိညီ ကိညီကိညီနၤ, ခးချ့ဒီးဘၣ်ဘၣ်လီၤဒီးတၢ်ကၠီဝူယၤန့ၣ် က့ၤဒီးတၢ်ကၠီဘျါန့ၣ်တဝဲ. က့ၤလီၤတုၤဖဲတဝီခၢၣ်သးလီၤနၤ ကွၢ်ကၠိဃီလၢတဝီဃၢၤနီၤ, ဟံၣ်ဖျၢၣ်န့ၣ်တဝဲ သ့ၣ်ဖးဒိၣ်ကါဝဲဒ်န့ၣ် တဘှံးဒီဖျၢၣ်တဝဲ. ကွၢ်ဒီးတဝီသးပှၢ်ဒီးပှၤဒူဖိတဝီအိၣ်တၢ်စူၤလၢအိၣ်ဂၤလွံၢ်ဂၤယဲၢ်ဂၤဒီးယ့ၢ်တဝဲ, ပိာ်ခွါဖိတဝဲလဲၤလဲၤလီၤနၤ. တဲဆၢထၢၣ်တၢ် ဆၢထၢၣ်တဲတၢ်ဖဲန့ၣ်နီၤ ဘၣ်သးဒ်သိးပၠးစုပၠးခီၣ်နီၤ ဒ်သိးတဲဒၣ်န့ၣ်ဒၣ်ဧၢ မဲာ်တမုာ်နါတမုာ်ဘၣ် တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် တဘျီန့ၣ်ဒၣ် တံၤပၢ်ဃဲၤန့ၣ်က့ၤဝဲဘူးထီၣ်ဘူးထီၣ်လီၤန့ၣ် ဒၣ်သ့ပၠးလီၤပျီၢ်နီၤ ဟံၣ်ဖဲသ့ၣ်ကၢ်ဝဲတဘှံးဒီဖျၢၣ်န့ၣ် ကဲဒၣ်မတၤဟံၣ်လဲၣ်န့ၣ် တံၤဖးဃဲၤဟံၣ်တဲဝဲ ဖျီ သးဖိသးမါဒုးဘံၣ်တၢ်သံလံဧါသု, က့ၤစံၣ်မးတီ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 နီၤ, ဟ့ ဒီးဖျီတဝီသးပှၢ် သ့ၣ်တခိၣ်ဒီးကၢ်လီၤဒီးလၢသးဟံၣ်ဒီး, ဒီးတဲဘၣ်ဘၣ် ဒိၣ်ဖုဧၢ မၤတဘၣ်ဒီးယဲၢ်ဘၣ်နီၤ, တံၤဖးဃဲၤန့ၣ် ဒီးဟီၣ်ဒီးယၢၤနီၤ ဒီးသူၣ်ဘၣ်ဒိသးဘၣ်ဒိနၤ, တဘျီန့ၣ်ဝၢ်လီၤဃိဝဲအဖိအမါလံ ပှၤမုၣ်ပှၢ်, ပှၤမုၣ်ပှၢ် ဖိခွါ, ဖိခွါဖးဆါ, ဒီးဖလီၤဒ့မုၣ်နီၢ်ဝၢ်ကျု ကဲထီၣ်သးဒ်လဲၣ်, သ့ၣ်တခိၣ်အံၤဒ်လဲၣ်ဃီလဲၣ်, လၢမထုမရူလံဒီး သ့ၣ်ဒီးသ့ၣ်ကၠၢ်ကၠၢ်နးနးဒီး တကၢ်လီၤလၢဒီးလၢပဟံၣ်ဒီးယါလဲၣ်နၤ, ဝၢ်လီၤဃိဒၣ်ဖဲန့ၣ် ဒီးဟီၣ်ဒီးယၢၤနီၤ ဃုဝဲအဖိမါတဘၣ်ဘၣ်နၤဧၢ တဘျီန့ၣ်နၤ တဝီသးပှၢ်န့ၣ်နီၤ တဲထီၣ်ဝဲနၤ, တၢ်လၢဖးကျီၢ်တဂၤအံၤ မ့ၢ်မၢအီၤန့ၣ်နၤ ဟိးထီၣ်ဟိးလီၤန့ၣ်ဒီးဃၢပၠး, လွၤတဘ့ၣ်န့ၣ်ဒီးအိၣ်ဖဲန့ၣ်ဒီး ဟဲထီၣ်တတုၤနီတဘျီဒံးနၤ, တဘျီန့ၣ် တဝီသးပှၢ်အိၣ်ခိးတဖျၢၣ်ဖိနၤ ဖးကျီၢ်န့ၣ်နၤ မၤသးဟးကပဲာ်ကပၤနၤ တၢ်ကိၢ်ဝံၣ်တီၤယ့ၢ်တဝဲ ဒီးဖျီၣ်ဖးကျီၢ် မၢလီၤနၤဒီးလွၤတဖျီၣ် အံၤ တဝီသးပှၢ်လွၤအၢ ဒီးမၢလီၤနၤလၢလွၤဖးဒိၣ်ဒီး နမၤလၢလွၤဖိဒီး, ဘၣ်နီတမံၤဘၣ် တဝီသးပှၢ်လွၤဖိထီၣ်ဝဲ, လွၤဟီလီၤ နၤကျီယၤကျီလီၤတဝဲ, တဘျီန့ၣ် တဝီသးပှၢ်တဝီဒူဖိတဝီဖိန့ၣ်နီၤ တိစၢၤမၤစၢၤက့ၤဝဲဒၣ် တံၤဖးဃဲၤန့ၣ်တဝဲ, ဟ့ၣ်ဆူၣ်နီၤ ဟ့ၣ်ဂံၢ်ဟ့ၣ်ဘါက့ၤဝဲလီၤန့ၣ် ဟ့ၣ်ဂံၢ်ဘါနၤက့ၤသ့ၣ်ကဲထီၣ်သးဒ်န့ၣ်လီၤ ပှၢ်နၤဂ့ၤယၤဂ့ၤသးတမုာ်ဘၣ် တဘျီန့ၣ် တဝီသးပှၢ်န့ၣ်တဲဝဲ ကဲကဲ မၤတဘၣ်ဘၣ်အံၤ, ကိးန့ၢ်ပှၤဒူဖိတဝီဖိလၢ တဝီပူၤနီတဂၤခံဂၤဒီး ဟဲထီၣ်ကျီပျီစၢၤဒ်နၤ သ့ၣ်ဒ့လၢအဒိၣ်ဒိၣ်သ့ၣ်တဖၣ်အံၤ, တဖျၢၣ်ပှၤဒူဖိတဝီဒီး ဟဲထီၣ်တနီၤဒီး ဃဲၤကါလ့နၤဧၢ, နၤလွၤနၤကျီယၤကျီ နၤလွၤယၤလီၤနၤ, တဖျၢၣ်ဖိထံၣ်က့ၤဝဲဒၣ်နီၤ ဖးဖးဆါဒီးမိၢ်နီၢ်ဝၢ်ကျုၢ်န့ၣ်လၢ ဟံၣ်လီၤပှီၢ်သ့ၣ်ကါဘၣ်အီၤန့ၣ်တဝဲ အိၣ် ခိၣ်နူာ်ဖျီမတၤဖျီနၤ စုကၢ်ခီကၢ်နၤဧၢ, ဒီးသံဖဲဘျီဃီဘံၣ်တၢ် ဒ်သိးပှၤတီၢ်ဘံၣ်တၢ်ဝဲတၢ်ဖိတၢ်လံၤန့ၣ်တဝဲ, ထံၣ်လီၤဝဲအမါလီၤန့ၣ် နၤ တံၤဖးဃဲၤတဂၤန့ၣ် တဲတဂ့ၤ, သူၣ်ဘၣ်ဖှီၣ်သးဘၣ်ဖှီၣ်တဲတဂ့ၤနၤဧၢ, ထၢမံထၢမၢ်လၢာ်ပျီၢ်တဝဲ တဘျီန့ၣ်နီၤ မၤတဘၣ်ဘၣ် တဝီသးပှၢ်န့ၣ်နီၤ တံၤလီၤဆီန့ၢ်ဝဲဒီးအဒဲဖိတဖျၢၣ်ဖဲန့ၣ် ပာ်ထီၣ်ဝဲပှၤဒီဖိမိၢ်ခံဂၤနီၤ လၢသံသ့ၣ်ကါဘၣ်အီၤန့ၣ်, မ့မ့ၢ်လၢတံၤဖးဃဲၤဒုးဆ့ၣ်နီၤမိၢ်ဒၣ်နီၤ ကထုအီပီငီငါလၢာ်ပျီၢ်နၤ, ပှၤစိသီဝဲနီၤမ့ၢ်နီၤ တၢ်တနၤန့ၣ်တဝဲ တဘျီဒီးတဝီသးပှၢ်န့ၣ် ထုးထီၣ်လၢအတဲဒၢဝဲနီၤ ဒီးထဲကူဒီးဆ့ကၤမၤသးတဘၣ်ကၠီၣ်အီၤန့ၣ် တစိၤလီၤယ့ၢ်တဝဲ အံၤအံၤဒိၣ်ဖု ကူကလံၤကၤကလဲၤထီၣ်သးကီးတၢ်ခုၣ်ကဘၣ်နၤဒီး ကဲထီၣ်ပှၤကညီမၤတဘၣ်ဘၣ် ဘၣ်ဃးလၢတၢ်သံတၢ်ပှၢ်ခါဒုးပူၤနီတဂၤဘၣ်နၤ, ပှၤသ့ၣ်တခိၣ်သ့ၣ်သ့ဘၣ်ဘၣ်ဒီးယ့ၢ်လီၤ လဲၤကၢ်ဒီးလၢသးဒိၣ်ဖုဟံၣ်ဒီးနၤ ကဲထီၣ်သးဒ်လဲၣ်ဒိၣ်ဖု သးဒီးသးသူၣ်သးသးတမုာ်ဒီးယ့ၢ်ဘၣ် ကဲထီၣ်သးဒ်အံၤ, မၤစၢၤနၤဒီးမၤစၢၤနၤသ့နီတမံၤဒီးယ့ၢ်ဘၣ်, မၤစၢၤနၤတမံၤသ့လၢမၤဂ့ၤမၤဝါထီၣ်က့ၤဒီးနဒံၣ်နဖိနမါ, အိၣ်မူဒီးလၢအဂ့ၤအဝါနီၤ ဖံးအီၣ်က့ၤမၤအီၣ်က့ၤတၢ်နၤ, သနာ်က့မၤတဘၣ်ဒီးယ့ၢ်ဘၣ်ဒိၣ်ဖုဧၢ သးကဲတဝီသးပှၢ်နာ်က့သ့ၣ်မၤစၢၤနၤဘၣ်တၢ်ပတီၢ်တုၤဖဲအံၤလီၤ တံၤဖးဃဲၤန့ၣ် စိလီၤခိၣ်ဒီးမဲာ်ထံလီၤဝဲတဘိ တဘိတဘိနီၤ, တဘျီန့ၣ်ဒီးအဒိၣ်ဖုလၢအီသံးဒီးသ့ၣ်တဖၣ်န့ၣ်ဟဲဒီးယံၤ, ပှၤနၤဒိၣ်ဖု, ဒီးသးသးတမုာ်ဒီးယ့ၢ်ဘၣ်နၤ, အံၤ အိၣ်လ့ၣ်တကိးဒံးတဝဲမၤဂၤကဲကဲ, တဘျီန့ၣ်နီၤ အီသံးနာ်က့သ့ၣ်န့ၣ်နီၤ ဘၣ်ဃးလၢတၢ်ဟီၣ်တၢ်ယၢၤသူၣ်ဘၣ်ဒိသးဘၣ်ဒိန့ၣ် တလီၤမၢ်ဘၣ်တဝဲ တုၤလၢမုၢ်ဆ့ၣ်ဝီၤလီၤဒီးတၢ်တနံၤန့ၣ်နီၤ မူခိၣ်ကလံၤသီၣ်ဂီၤတဘ့ၣ်န့ၣ် ဂ့ၤဃဲၤဃဲၤဒီးယံၤတဝဲ, မၤသးတၢ်အစူတဒိၣ်သ့ဘၣ်, မၤသးဒ်သိးတၢ်အၢၣ်အုးအၢၣ်အုးတၢ်ကသွံထီၣ်ဝဲဒ်န့ၣ်တဝဲ, လဲၤလီၤကၠိဝဲသီခါလၢပကတဲမးနီၤ တဝီဒိၣ်လီၤန့ၣ်, တၢ်တနံၤန့ၣ်ပှၤတ့ထီၣ်န့ၣ် အတလါလၢဝၣ်ကျုၢ်မးနီၤ ဒီဖိမိၢ်ခံဂၤန့ၣ်, တဘျီန့ၣ်ဒီးတၢ်တၢ်တအိၣ်တယၢၤဘၣ်နီၤ ကမၤဘူၣ်ထီၣ်အမါတဘျီန့ၣ် ပှၤထၢသးယံနၤယံဖဲတဝီနာ်က့သ့ၣ်န့ၣ်, တၢ်တဝီဆံးမးနီၤ ကဲတၢ်တဝီလၢပှၢ်ယိၤန့ၣ်လီၤဒီး, တံၤဖးဃဲၤန့ၣ် တၢ်တအိၣ်တယၢၤနီတမံၤဘၣ်နီၤ အိၣ်ဝဲဒီးဟံၣ်ဖိပြဲးဖျၢၣ်ဒီးအစ့လီၢ်အံၣ်အံၣ်ဖိတဘ့ၣ်, တဘျီန့ၣ်ဒီးကဘၣ်ဆါအီၣ်က့ၤဝဲအစ့လီၢ်တဘ့ၣ်န့ၣ်လီၤ. န့ၢ်ထီၣ်ကျိၣ်န့ၢ်ထီၣ်စ့မၤဂ့ၤမၤဝါက့ၤဝဲအဖိဒီးအမါဘျီန့ၣ်, အိၣ်က့ၤဝဲဒဲဖဲတဝီသးပှၢ်တ့အီၣ်န့ၣ်တဖျၢၣ်နီၤ ဘၣ်ဘျီဘျီဒီး မၤသးတနီၣ်ဖံးနီၣ်မၤဒိၣ်ဒိၣ်ဒီးယ့ၢ်လၢၤဘၣ်တဝဲ ဟးအီသံးတူၢ်ယူၤတူၢ်ပျၢ်ဖဲတဝီပူၤလီၤတဝဲ တၢ်လၢတံၤဖးဃဲၤတဂၤန့ၣ် ဟးဝ့ၤဟးဝီၤဖဲနီၤ ယံာ်ထီၣ်ယံာ်ထီၣ်ဒီး ပှၤမ့ၢ်လိၣ်ဘၣ်တၢ်မၤစၢၤဒီးမၤစၢၤပှၤညီ ဟ့ၣ်အီသံးပှ့ၤတကိးတကိး, ပှၤအီသံးန့ၣ်တဝဲ ဒ်ယံာ်ဒ်ရၤထီၣ်လီၤနီၤ တံၤဖးဃဲၤန့ၣ်တဝဲ တဘျီတဝီသးပှၢ်န့ၣ် ဂံၢ်ဂူာ်မိၢ်ခိၣ်ယံာ်လီၤ မၤတဘၣ်ဒီးယ့ၢ်ဘၣ်နၤ အဝဲဒီး မ့ၢ်ဘၣ်တဲလၢကဲထီၣ်သံးကစၢ်ဒီးနီၢ်ကီၢ်ပူၤက့ၤလၢညါအီၣ်တၢ်နာ်က့ၤသ့ၣ်တၢ်ဖံးတၢ်မၤနီၤလီၤ. စးထီၣ်ဝဲအဖိအမါသံဒီး သူၣ်ဘီၣ်ဖှီၣ်သးဘီၣ်ဖှီၣ်ဒိၣ်လၢဒီးတဲတဘၣ်ဘၣ်နၤ, ဒိၣ်ဖုဖါဃဲၤတဂၤအံၤ ကွၢ်ဒီးနၤ, မၤသးဒ်သိးတၢ်ပျုၢ်လိၤလိၤဘၣ်လိၤလိၤဒ်န့ၣ်တဝဲ တဘျီန့ၣ်နီၤ တံၤဖါဃဲၤန့ၣ်နၤ ဘၣ်ကိးဘျီဘျီနီၤ, မၤသးဝဲထံၣ်ဝဲလၢ တၢ်သွၣ်ခိၣ်န့ၣ်နီၤ ဆ့ၣ်နီၤဟီၣ်တဂၤလီၤဒီး ကၠီဝဲဒၣ်သံးပလီဘံၣ်ဘံၣ်ဝါဝါသ့ၣ်တဖၣ်တဝဲ, ဟီၣ်ဝဲထွါဝဲနၤအ့ၣ်နီၤ လဲၤအိၣ်ဝဲလၢအမါသံပူၤဒီးဖိခွါသံပူၤန့ၣ်, ဘၣ်ဘျီဘျီန့ၣ် ပှၤထံၣ်ဝဲနီၤ တံၤဖါဃဲၤန့ၣ် မ့ၢ်ဖဲတၢ်သွၣ်ခိၣ်ဒ်န့ၣ်လီၤတဝဲ ပှၢ်ယံာ်ထီၣ်ယံာ်ထီၣ်ဘျီန့ၣ်နၤ, မၤသးဒ်သိးပကတဲမးနီၤ တဝီသူၣ်က့သးပှၢ်ဒုး မၤသးတၢ်လဲၤခီဖျိဒီးက့ၤ, ပှၢ်ဝဲဒုးယံာ်ထီၣ်ယံာ်ထီၣ်ဒုးခဲကီး ကပျုၢ်ဒိၣ်ထီၣ် တနီၤမၢၤဒိၣ်ဒိၣ်လီၤဘၣ်မးနီၤ ကကဲထီၣ်သးတမံၤမံၤဒီး, အဝဲတနီၣ်လုၢ်ထံလုၢ်နိ မၤကဆှဲကဆှီသးလၢၤဘၣ်နၤ, တၢ်မုာ်ဘၣ်လၢတၢ်သွၣ်ခိၣ်တဘျီညါအံၤ, တံၤဖါဃဲၤတဂၤဒ်လဲၣ်ခီလဲၣ် တဲတဘၣ်လီၤက့ၤဘၣ် လၢခံဘျီတဝီသးပှၢ်န့ၣ်မးနီၤ လဲၤလီၤဝဲဒၣ်လၢပကတဲမးနီၤ, တဝီဒိၣ်ထီၣ်န့ၣ်တဝဲ, သနာ်က့န့ၣ် အဘၣ်ပိာ်ဒီးယ့ၢ်လီၤနီၤ ပှၤလိၣ်ဘၣ်ဝဲလၢ အဝဲတဝီဖံးယၤသးပှၢ် တဝီဖံးယၤဖးဒိၣ်နီၤ, ဒ်သိးအိၣ်ဒီးကတဲာ်ကတီၤဝဲဖံးယၤ ဒ်သိးခွဲပျီဖံးယၤ, ဒ်သိးပကတဲမးနီၤ သီခါမၢထီၣ်မၢလီၤ တဝီပူၤဒီးဖံးယၤနာ်က့သ့ၣ်နီၤ, ခဲန့ၣ်ထံၣ်လိာ်သးသီခါဖးဒိၣ်လီၤန့ၣ် တဲပျးဝဲဘၣ်ဃးလၢတံၤဖါဃဲၤအဂ့ၢ်အကျိၤတဝဲ တဲပျးဝဲတတီၤတတီၤတဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်, တံၤဖါဃဲၤန့ၣ်နီၤ သီခါဖးဒိၣ်တဝီသးပှၢ်န့ၣ်နၤ ထံၣ်လိာ်သးဒီးကိးထံၣ်အီၤလီၤန့ၣ်, သူၣ်အီၤသီအီၤနီၤ ဒ်သိးဟ့ၣ်ဂံၢ်ဟ့ၣ်ဘါအီၤဒ်သိး ပကတဲမးနီၤ ဒ်သိးအဝဲဟ့ၣ်ကစၢ်ထီၣ်အခံ ဒ်သိးကမၤတၢ်ဂ့ၤတၢ်ဝါနီၤ ဒ်သိးနဖိနမါတအိၣ်ဒီးအိၣ်က့ၤလၢသံလၢဖၠါ, ဘၣ်ဃးလၢအီသံးအီမ့ၤနာ်က့သ့ၣ်ဒီးတလိၣ်မၤလီၤဘၣ်မးနီၤ, ခဲကိးဒီးကဲထီၣ်သးလၢပျုၢ်ထီၣ်ရီၤထီၣ်ဒီး သီခါဒီးတဝီသးပှၢ်န့ၣ်နၤ, တဲအီၤယၢ်ခီယၢ်ခီနီၤ တဘျုးသီညါဖဲန့ၣ်တဝဲ လၢခံလီၤကစၢ်န့ၣ်နီၤ အၢၣ်လီၤအီလီၤသးလၢ က့ၤပိာ်ဝဲဒၣ်သီခါဖးဒိၣ်ခံ က့ၤကဲဝဲဒၣ်တဝီဖံးယၤဖးဒိၣ်လၢ တဝီဒိၣ်ထီၣ်ဖံးယၤဖျၢၣ်န့ၣ်တဝဲ, လၢခံလီၤဒီးတဝီသးပှၢ်န့ၣ်နီၤ ဟ့ၣ်သူအီၤကျိၣ်ဖိစ့ဖိနီၤ, အဝဲတဘၣ်ခံဘၣ်ဒီးယ့ၣ် ဒီးဆ့ဖိယၣ်ဖိတဘ့ၣ်ခံဘ့ၣ်တဝဲ, လၢခံဒီးပိာ်ထီၣ်ဝဲသီခါဖးဒိၣ်ခံန့ၣ် က့ၤလီၤဝဲလၢတဝီဒိၣ်ထီၣ်လီၤတဝဲ ပှၢ်တဘျီန့ၣ်နီၤ ယံာ်ထီၣ် ယံာ်ထီၣ်ယံာ်ထီၣ်နီၤ တံၤဖါဃဲၤ တံၤဖါဃဲၤနၤ ဘၣ်ဃးလၢနၢ်လိၤထီၣ်ဒီးယ့ၣ်တဝဲ, မၤသးအီတၢ်ဒုးတအီကြီတၢ်ဘၣ် သီခါမ့ၢ်ထံၣ်ဘၣ်ဒီးအီခူသူၣ်တဘျီဒီးယ့ၣ်တဝဲ, မၤသးလၢမုာ်ဒီးတကိးနီၤ ဖဲတဝီဖျၢၣ်န့ၣ်တဝဲ ပှၢ်တၢ်တနံၤန့ၣ်နီၤ တဝီလၢလၤကီအိၣ်ဖျဲၣ်ဒီးယ့ၣ်တဝီဖိတဝဲ, ဒ်သိးပှၤကံၣ်စုအီၣ်မိၢ်မးနီၤ, ပှၤကံၣ်စုအီၣ်မိၢ်န့ၣ်နီၤ ပှၤဖံးဝဲဒၣ်သီခါန့ၣ် သီခါန့ၣ် ကိးဒၣ်ပၣ်ဃုာ်ဒီး ပကတဲမးနီၤ တံၤဖါဃဲၤဒီးယ့ၣ်တဝဲ သနာ်က့န့ၣ်နီၤ မၤသးဒ်သိးတဝီခံဖျၢၣ်ဘၢၣ်စၢၤန့ၣ် ကျဲတဘိန့ၣ်တဝဲ, မၤသးဒ်သိးပကတဲမးနီၤ မုၢ်ဆါခီဒုးဝၤလ့ၣ်လိၤလ့ၣ်ထီၣ်အိၣ်လီၤ, မုၢ်နၤခီန့ၣ် ဝၤလ့ၣ်လိၤလ့ၣ်ထီၣ်တအိၣ်ဘၣ်တဝဲ, မၤသးပကတဲမးနီၤ တၢ်လီၢ်ဆူၣ်ဧါ တဆူၣ်ဧါန့ၣ် တံၤဖါဃဲၤတသ့ၣ်ညါဘၣ်တဝဲ, တံၤဖါဃဲၤန့ၣ် ပှၤညီနီၤ စးထီၣ်ဖဲအဖိမါသံန့ၣ် တၢ်ပျံၤတၢ်ဖုးတအိၣ်အါလီၤဘၣ်တဝဲ, မၤသးတိဖဲန့ၣ်နၤ ဘူၣ်ခဲလၢာ်ဒ်န့ၣ်တဝဲ လဲၤပိာ်ဝဲသီခါခံလီၤဒီး မ့ၢ်ဘၣ်တဲန့ၣ်နီၤ သီခါန့ၣ်လဲၤကညးတ့ၢ်ဖဲတနၤ တံၤဖါဃဲၤန့ၣ် ကဘၣ်လဲၤကဲဝဲအိၣ်တကံဖဲန့ၣ်တဝဲ, ဒ်သိးကဘၣ်ဖီအီၣ်တ့ၢ်အီၣ်တၢ်ဒ်န့ၣ်တဝဲ, တဘျီန့ၣ်နၤ တၢ်အိၣ်တကံဒုးနီၣ်ဘၣ်လီၤမ့ၢ်ဧါ, တဘျီန့ၣ်နီၤ နၤအီယၤအီနၤ ဒီးလီၤထီၣ်ညၣ်ဆီညၣ်တဝဲ တဘျီန့ၣ်နီၤ ခဲန့ၣ်နၤ တနီၣ်သူၣ်နီၣ်သးဘၣ် တံၤဖါဃဲၤနီၤ ဘၣ်ဂီၢ် သီခါတဲဒီး အၢၣ်လီၤဝဲဒ်န့ၣ်လီၤနီၤ သနာ်က့တဲဆၢသီခါနီတမံၤဘၣ်. တုၤလၢပှၤမၤဂ့ၤမၤဝါက့ၤဝဲနီၤ ပှၤကံၣ်စုအီၣ်မိၢ်တတွဲန့ၢ်ဝံၤလီၤန့ၣ် သီခါန့ၣ် ကဟးက့ၤထီၣ်န့ၣ် ကိးဝဲဒၣ်တံၤဖါဃဲၤဒၣ်, တံၤဖါဃဲၤမၤဝဲလီၤ အိၣ်တကံကျါန့ၣ်နၤ ခိၣ်ဘျးနါဘျးကျၢၤလၢၤဘၣ်. ပကတဲမးနီၤ ထဲလီၤလိၤဆ့လီၤကွဲၢ်နၤဧၢနၤ အီဝဲတခွဲးခွဲးတခွဲးခွဲးနီၤ. သီခါဖးဒိၣ်တပၤန့ၣ် တဲထီၣ်က့ၤဝဲအိၣ်တကံကစၢ်တဂၤခံဂၤန့ၣ်နီၤ ကဲ အဝဲဒီးတကးဖုပှၢ်မၤတဘၣ်ဒီးယဲၢ်ဘၣ် အံးထွဲကွၢ်ထွဲန့ၢ်သးတကးဖုပှၢ်ဖးဃဲၤတဂၤမ့ၢ်ဂ့ၤနီၤက့ၤ အဝဲမၤသးဒ်သိးအဝဲပျဲက့ၤကြီနါကိၤအီၤတဂၤတဂၤတဂ့ၤမးနီၤ. သနာ်က့န့ၣ် ဟးက့ၤထီၣ်ဆၢန့ၢ်ယၤဖဲတဝီဖျၢၣ်နီၤ မိၢ်မိၢ်နီၢ်နီၢ်. သီခါန့ၣ်နၤ ကိးသးတဝီဖံးယၤဖိတပှဲၤဖိန့ၣ် ဟးက့ၤထီၣ်လီၤ. တံၤဖါဃဲၤန့ၣ် ဘၣ်ဂီၢ်ကရ့ကရ့ကရ့နၤ, ပှၤမၤသးဒ်သိးနီၤ ပှၤမၤဘူၣ်မၤပှဲၤဝံၤလီၤဒီးပှၤတီပြၢသးန့ၣ်, အိၣ်တ့ၢ်ဝဲအိၣ်တကံသ့ၣ်တဖၣ်နီၤ အိၣ်တ့ၢ်ဒီးကဘၣ်ဟးဘျၢၣ်န့ၢ်ပှၤကသူနီၤ ဘၣ်နီၢ်နီၢ်, ဒ်သိးဟဲဘျၢၣ်ကသူဒီးက့ၤနီၤ ဒ်သိးအိၣ်ခိးက့ၤဝဲဒီးသ့ဃၢၤတပၢၤနီၣ်ဒိလီၤဘံၣ်လီၤခီဒ်န့ၣ်တဝဲ, ပှၤမၤသးမုၢ်ဟါန့ၢ်အီၤက့ၤတဝဲ မုၢ်ဟါန့ၢ်အီၤဘျီန့ၣ်နၤ, တံၤဖါဃဲၤန့ၣ် ပျၢ်လီၤပျီၢ်တဝဲ, သနာ်က့နီၣ်သးလီၤန့ၣ် ကးဝဲသီခါဖးဒိၣ်နၤဧၢ, အဒိၣ်ဖုခံဂၤကဲအိၣ်တကံဖီဃုာ်အီၣ်ဒၣ်န့ၣ် တဲထီၣ်အီၤဒီးက့ၤ အပှၤဒိၣ်ဖုဧၢ, အဝဲဒီးသီခါဒုးက့ၤထီၣ်လံမးနီၤ, သီခါဖးဒိၣ်က့ၤထီၣ်လံတပှဲၤဖိဒီးတဝီဖံးယၤဖိသ့ၣ်တဖၣ်န့ၣ်, တဲတ့ၢ်ပှၤမးနီၤ, သနာ်က့ခဲမုၢ်ဆ့ၣ်ဘၣ်က့ၤထီၣ်က့ၤ, သနာ်က့ဘၣ်မနုၤဃိလဲၣ်, မုၢ်တအိၣ်လါတအိၣ်လၢၤဘၣ်, ဒီးမုၢ်ဟါတၢ်ခံးတဝဲ, အါ သးကဘၣ်က့ၤထီၣ်ဝဲသု, သးမိၢ်က့ၤထီၣ်ဃ့ဝံသးစူၤဝဲသီခါဖးဒိၣ်တပၤန့ၣ်ထံၣ် မၤတဘၣ်ဒီးယဲၢ်ဘၣ်, အလါသီခါဖးဒိၣ်တဲတ့ၢ်ပှၤဝံၤလံ, က့ၤထီၣ်လၢမုၢ်အိၣ်လါအိၣ်ဒိၣ်ဖုဧၢ, သ သနာ်က့ဘၣ်ကိၢ်ဘၣ်ဂီၤလီၤနဂီၢ်ကနၣ်အီၤက့ၤ, သီခါကလုၢ်န့ၣ်, လိၣ်ဘၣ်လိၣ်ဘၣ် သးဝဲသးမၤတၢ်ဂ့ၤတၢ်ဝါထံတၢ်ဂ့ၤတၢ်ဝါလီၤတဘၣ်နီတမံၤဘၣ်. တံဖါဃဲၤန့ၣ် က့ၤထီၣ်လဲၤလိာ်ပှၤတအဲၣ်ပှၤမးနီၤ, ပှၤကပျၢ်အီၤလၢမုၢ်မဲဝါမး သနာ်က့မုၢ်ဟါလံထံဖိနဲကျဲဘၣ်. တံဖါဃဲၤန့ၣ် ဃ့န့ၢ်ဝဲပှၤအိၣ်ဆီကြီဖဲဖျၢၣ် မၤတဘၣ်လီၤယံၤဘၣ်နီၤ, တၢ်ဒိၣ်ပိာ်ခွါဒုတမ့ၢ်လၢနီၢ်ဒိၣ်လီၤယံၤဘၣ် ပှၤကညီဃဲၤဃဲၤဖးထီဒ်န့ၣ်တဝဲ တဘျီန့ၣ်နီၤ ကၠီထီၣ်ဝဲဒီး ထိးညၣ်ကသူတဘိတဝဲ ဒီးကျီၢ်ညၣ်ကသူတဘိနီၤ, ဟဲက့ၤလီၤကၠီကစဲးဝဲဒၣ်လၢတဲပူၤန့ၣ်မးနီၤ. နာ်က့သ့ၣ်န့ၣ် ကၠီထီၣ်ဒီးအိၣ်ဆီကြီဖျၢၣ်န့ၣ် ပှၤကိးနာ်က့သ့ၣ်န့ၣ် တံဖါဃဲၤန့ၣ် ကိးဆၢပှၤညီလီၤဘၣ်. တလးပိာ်မုၣ်ပိာ်ခွါနာ်က့သ့ၣ် တဲထီၣ်က့ၤ ဖါတံၢ်ဧၢ နကလဲၤဖဲလဲၣ် မုၢ်နၤတၢ်က့ၤမးနီၤ က့ၤထီၣ်ကြီတဂၤတဂ့ၤ, သီခါဖးဒိၣ်တအဲၣ်ဘၣ်နၤ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ. တံဖါဃဲၤန့ၣ်နၤ မၤသးမိၢ်တပျၢ်ပျၢ်တပျၢ်ပျၢ်နၤဧၢ, ဟဲက့ၤထီၣ်န့ၣ် တိၢ်နီၣ်ဒီးသံးကစၢ်မဲာ်တဂၤဒီးယ့ၣ်တဝဲ, မၤသးတဝီဃၢၤနီၤ, အီသံးသကိးတအိၣ်ဘၣ် ကိးအီဝဲဒၣ်တံဖါဃဲၤနၤဧၢ, တံဖါဃဲၤဒီးအီလီၤယ့ၣ်လီၤတဝဲ. အီဝဲမ့ၢ်ခံခွဲးအသၢခွဲးအနီၤ စံးဘျုးစံးဖှိၣ်အဒိၣ်ဖုဂၤလီၤန့ၣ်, ကဲဒိၣ်ဖု တၢ်ဆၢကတီၢ်ဒီးမ့ၢ်ဂ့ၤလၢပဂီၢ်နီတဘျီဒီး သးက့ၤလီၤအိၣ်တကိးနၤ သနာ်က့ဒီးသးက့ၤထီၣ်လီၤ. အပှၤကလူးညါဒီးဒၣ်အံၤ, နၢ်ဟူဒီးပှၤတြီနၤက့ၤထီၣ်က့ၤလၢမုၢ်အိၣ်လါအိၣ်ဘၣ်လဲၣ်. တဝီခံဖျၢၣ်ကျဲဘၢၣ်စၢၤအိၣ်ဒီးပှၢ်ဖိတဘ့ၣ်န့ၣ် တနၢ်ဟူအဂ့ၢ်ကျိၤယၤဒိၣ်ဖု. နၢ်ဟူကဲဝဲလဲၣ် ဒိၣ်ဖု ပဝဲဒၣ်တၢ်ပျံၤတၢ်ဖုးတအိၣ်ဝဲ, ဘၣ်မံလၢတၢ်သၣ်ခိၣ်ဒီးမံဘူးနီၤတဝဲ. အဝဲန့ၣ်တမ့ၢ်တၢ်သၣ်ခိၣ်ဘၣ်, ကျဲတဘိန့ၣ်နၤဧၢ အမံၤအိၣ်သၣ်အိၣ်ယီယီလီၤယံၤ. သရၣ်တဲနီၤဝဲနီၤ သနာ်က့န့ၣ် က့ၤထီၣ်က့ၤ မ့ၢ်က့မုၢ်လါအိၣ်, အံၤ ပာ်ဒ်သိးကစၢ်ကစၢ်ဃီ သးအိၣ်တဂၤဒီးယလီၤအံၤ သးဖိသးမါဒီး လဲၤမံလၢဃုာ်ဒဲန့ၣ်, အလါ ဘၣ်ကိၢ်ဘၣ်ဂီၤတဂ့ၤဒိၣ်ဖု. အဒိၣ်ဖုတွံၢ်အီၤနာ်က့သ့ၣ်န့ၣ် တန့ၢ်လၢၤဘၣ်, တံဖါဃဲၤနီၤ မၤသးမူထီၣ်လီၤနၤ ပှၤကိၢ်လီၤလီၤဒီး တၢ်သူၣ်ဒူသးဒူအါထီၣ်တစဲးဘိတဝဲ. ကၠီထီၣ်ဝဲဒီးအိၣ်ဆီကြီဃးယုၢ်လၢာ်နီၤ ဒီးထိးညၣ်တဘိဒီး အဝဲဒၣ် ဆီညၣ်ကျီၢ်ညၣ်သ့ၣ်ပာ်ထီၣ်ယံၤတဝဲ. မၤသးတအါထီၣ်ယံၤဘၣ်နီၤ တၢ်န့ၣ်ဟးက့ၤထီၣ်ဝဲနၤ အိၣ်မးဘှ့ၣ်ယုၢ်နီၤ, တၢ်သီၣ်သဲနီတမံၤဘၣ်နၤ ဟးက့ၤထီၣ်နၤ, သးဝံၣ်ဘၣ်တၢ်ပၢလၢ ပၢလၢပၢလၢနီၤ တလၢထီၣ်တဝီလီၤန့ၣ်, ဒ်ယံာ်တၢ်ဘှ့ၣ်ဒဲးဒိၣ်ထီၣ်လီၤတဝဲ. တဘျီန့ၣ်ဟဲက့ၤ ဟဲက့ၤ ဟဲက့ၤနီၤ ပှၤမၤသးလီၤဝဲတဝးကျဲန့ၣ်ဝဲ. တဝးကျဲဒုးဘၣ်တဲလၢဖုၣ်ဘၢၣ်စၢၤဖးအံၤညါဟဲက့ၤထီၣ်န့ၣ်နီၤ ကဘၣ်က့ၤထီၣ်လၢကစၢ်တဝီန့ၣ် ဘၢၣ်စၢၤအိၣ်တစဲးဒီးယ့ၣ်တဝဲ. မၤသးကျဲဒုးလိၤလိၤလီၤမးနီၤ ဘၣ်ထီၣ်ကစၢၢ်လီၤကလိတအိၣ်ဘၣ်တဝဲ. တၢ်တီၤန့ၣ်လးန့ၣ်ဖိ ဒ်သိးပကတဲမးနီၤ တလးအီဖိ ဒ်သိးတလးအီထူသ့ၣ်အိၣ်အါမးတဝဲ. မၤသးလီၤဟုကညီလီၤယ့ၣ် တဘျီန့ၣ်နၤ လီၤဂာ်ဒ်သိးတၢ်ပိာ်အခံတမံၤတဝဲ. တၢ်ပိာ်အခံမံၤန့ၣ် အဝဲတူၢ်ဘၣ်ဝဲဒ်သိးတမ့ၢ်ပှၤကညီဘၣ်တဝဲ. တူၢ်ဘၣ်ဝဲဒ်သိးတၢ်ဖိတၢ်လံၤဟးခီၣ်လွံၢ်ခီဒ်န့ၣ်တဝဲ. လီၤဂာ်တၢ်ပိာ်သးခံတခါလဲၣ်နၤ, ကွၢ်လီၤလီၤန့ၣ်တဝဲ ထံၣ်လၢထွံၣ်ဖိတဒုနၤ, ထွံၣ်ဖိတဒုန့ၣ်သူသူမးနီၤ သနာ်က့ကွၢ်ဝဲအမဲာ်အနါတဖျါဘၣ်တဝဲ. အတၢ်လ့ၣ်ဝဲဒၣ်ထိးညၣ်ဒီး ပကတဲမးနီၤ ကျီၢ်ညၣ်ဘိၣ်န့ၣ်တဝဲ. တၢ်လ့ၣ်လီၤလိၤနၤ, အံၤဟံးနၤဖျီၣ်အံၤ ဖါသူအမိၢ်သူအနၤ ဖဲလဲၣ်ဒၣ်အံၤ, ဒီးလ့ၣ်ကသူလဲၤလိၤဒ်လဲၣ်, လီၤဘဲဧါ လီၤဘဲတကဒုးအီၣ်နၤနၤ, လီၤဂာ်ဒ်သိးတၢ်လ့ၣ်တၢ်လီၤနီၤ တၢ်ကံၣ်ဘၣ်အံၤနီၤ တၢ်လ့ၣ်ဝဲထိးညၣ်ဘိၣ်ဒီးကျီၢ်ညၣ်ဘိၣ်န့ၣ်ဝဲ. တၢ်လ့ၣ်တၢ်လဲၤလိၤလီၤဒီး ဘၣ်တဲန့ၣ်နီၤ ဃဲလီၤဝဲဃဲဃဲနီၤ ဒုးအီၣ်ဝဲတၢ်အီၣ်ဒီးဝဲ. အတၢ်အီၣ်န့ၣ်နၤဧၢ တၢ်အီၣ်ဝဲတဘျဲဘၣ်တဝဲ. အိၣ်ဒီးထွံၣ်ဖိဒုဒီးဒုးအီၣ်တၢ်ဒီဒူၣ်ညါ အီၣ်တဘျဲညါ လ့ညီတၢ်ဒီးတၢ်ဘိၣ်ဃဲလဲၤလိၤထံးတဘၣ်လဲၣ်နၤ. တပာ်သူၣ်ပာ်သးဒီးယဘၣ်နီၤ တဘျီန့ၣ်နီၤ က့ၤက့ၤနၤ ကွၢ်က့ၤဝဲထွံၣ်ဖိန့ၣ်ထံၣ်လၢၤဘၣ်နၤ. ဒီးထွံၣ်ဖိဒုကလီၤဃီလီၤလီၤမးဖံး တဘျီဝဲမၤဝဲကူရံကူရံ အိအိအိ လီၤဖါသူအမိၢ်သူအဖဲလဲၣ်, အိအိအိ ကူရံကူရံ, တၢ်အိၣ်မးဘှ့ၣ်ယုၢ်ဒီးလီၤဂာ်တၢ်တသီၣ်သဲနီတမံၤဘၣ်တဝဲ. တဘျီန့ၣ်နၤဧၢ, နထံၣ်ဝဲတီတီကျဲပူၤန့ၣ်နၤဧၢ, မၤသးအိၣ်ဒီးသ့ၣ်ကၢ်တဲာ်ကျဲ, သ့ၣ်ဖုဆံးဆံးဖိနီၤ, နဆ့ၣ်နီၤဒုးမၤသး, နအိၣ်ဘှံးအိၣ်သါဘၣ်ဘျီ ပှၤဆ့ၣ်နီၤအိၣ်ဘှံးအိၣ်သါဒ်န့ၣ်တဝဲ. တၢ်ဆ့ၣ်နီၤတဒုနၤဧၢ, န ပြံဒုဘၣ်တဝဲ ပှဲၤပှဲၤကျဲပူၤန့ၣ် ဒီးဆူၣ်ဒီးဒံးနၤဧၢ တဘိဘိဖးထီတဝဲ. ပှၤတဘျီန့ၣ်နီၤ ထံဖိထံပျီယါနီတဘျီဘၣ်, ကွၢ်လီၤလီၢ်ခံမဲာ်ညါထွံၣ်ဖိဒုန့ၣ်ထံၣ်တဘၣ်. ကွၢ်ဝဲတၢ်တဒုဒုသ့ၣ်ညါဝဲလံ တံဖါဃဲၤန့ၣ်မ့ၢ်နီၤ, အဝဲဒုတမ့ၢ်ပှၤကညီဘၣ်န့ၣ်သ့ၣ်ညါလံ. မုၢ်နၤတၢ်က့ၤဖီဖီမုၢ်တကွၢ်နၤ, သနာ်က့ပှၤဒူသဝီတဲထီၣ်ယၤဟးက့ၤတဂ့ၤနီၤ. သနာ်က့တၢ်တဒုဒု ကဘၣ်မ့ၢ်တၢ်မုၢ်ဃၢ်ဧါ, တၢ်ကစူၤကစၢ်ဒုမံၤမံၤလီၤတံၢ်လံ. ပှၤတဘျီတံဖါဃဲၤန့ၣ်နၤ, က့ၤထီၣ်နၤဧၢ, က့ၤထီၣ်ဒီးမၤသးကၠီၣ်ထံသးလီၤက့ၤ, ပျံၤဒုပျံၤဒိၣ်ဒိၣ်ဝဲနၤဧၢ, မၤသးခိၣ်ကဖီထီၣ်ကၠူၣ်ကံၣ်ထီၣ်ကယီဒီးက့ၤ. ကွၢ်ဃီၤဝဲတၢ်တဒုနၤဧၢ, မၤသးမူကယီကယီညါန့ၣ် တဲထီၣ်ဝဲဒီးက့ၤနၤ. ဟ့, ပျဲသးကျဲနီၤ, သးနမၤပ့ၤပိာ်နၤနီတမံၤဘၣ်. နတၢ်လဲၤအိၣ်လဲၤ နတၢ်က့ၤအိၣ်က့ၤမးနီၤ, သးက့ၤဒီးလၢသးကစၢ်ဒူကစၢ်တဝီလီၤ. တၢ်အိၣ်မးအိၣ်ဃိဒိၣ်နီၤ, လီၤဂာ်တၢ်ကွၢ်လီၤစု တၢ်ကွၢ်လီၤခိၣ် ခိၣ်ကျါနၢ်ကျါ ကြဲးကြဲးကြဲးတဲဝဲ. ပှၤတဘျီန့ၣ် တံၤဖးဃဲၤန့ၣ် တဲထီၣ်အ့, ဒီးနၤတဂၤဒီးပျဲပကျဲသု ပက့ၤထီၣ်ဒီးနအိၣ်ပှဲၤပှဲၤကျဲပူၤဒီးယၤလဲၣ်. တဘျီန့ၣ်နၤ ဃီလီၤခိၣ်လၢတံၤဖးဃဲၤအိၣ်န့ၣ် ကစၢ်ဧၢ, အမဲာ်သၣ်တဘ့ၣ်န့ၣ် ကဲနၢ်ပှၤသးပှၢ်တဲဝဲ, မဲာ်သၣ်ဂီၤအိၣ်ဘ့ၣ်သွံနါသွံတဲဝဲ မဲာ်သၣ်တဘ့ၣ်န့ၣ်. မ့ၢ်ဘၣ်ကွၢ်လီၤမိၢ်ပှၢ်န့ၣ် ပြံဘၣ်သူပ့ၤတဲဝဲ ဆိၣ်တဘိဘိဖးထီနၤ. တဲထီၣ်တၢ်န့ၣ် အကလုၢ်သီၣ်မးခံကထၢသၢကထၢနၤဧၢ, အကလုၢ်တပှၢ်တဃဲၤတဲဝဲ. မုၢ်နံၤအဝဲအံၤဘၣ်လၢ သးလီၤဘဲအီၣ်တၢ်နၤ, ဟဲကၠီၤဝဲဒၣ်နထိးညၣ်တဘိၣ်ဒီး နကျီၢ်ညၣ်ဒံးမးနီၤ. သနာ်က့မ့ၢ်ကီးဖဲတၢ်အီၣ်တၢ်တဒုန့ၣ် မ့ၢ်ဒၣ်သးထွံၣ်ဖိလီၤမးနီၤ. ကဲ အဝဲအံၤန့ၣ် ဟ့ၣ်လီၤသးမးနီၤ, ဘၣ်ဃးလၢနတၢ်ဖံးတၢ်ညၣ်ဘိၣ်န့ၣ်, ဟ့ၣ်လီၤသးမ့ၢ်ဘျီန့ၣ် က့ၤထီၣ်လိၤလိၤန့ၣ်မးနီၤ, သးနမၤတံာ်တာ်နၤနီတမံၤဘၣ်နၤ. တံၤဖးဃဲၤန့ၣ်သ့ၣ်ညါဝဲလံ, တဘျီန့ၣ်ဒုးတၢ်မုၢ်ဃၢ်လီၤတံၢ်လံနၤဧၢ. ကဲ မ့မ့ၢ်ဒ်န့ၣ် နအီၣ်လီၤသးတဂၤတဝးမးနီၤ, သနာ်က့နၤသးနသးအဲၣ်ဒိးအီၣ်ဒီးက့ၤ, သးဟ့ၣ်နၤတဝးဒီး သးကအီၣ်တဝး. အါ, သ့ဝဲလဲၣ်, ဟ့ၣ်လီၤယၤခဲလၢာ်. ပျဲသးကအီၣ်နတၢ်မးနီၤ, အံၤသးကပျဲနကျဲ. ပှၢ်တဘျီန့ၣ် ဝဲကဟဲဆၢထၢၣ်ပြံဒုဘၣ်တဲဝဲ. တံၤဖးဃဲၤန့ၣ် ဘၣ်ကွၢ်ထီၣ်ဒ်န့ၣ် မဲာ်သၣ်ချံခံတိၢ်နၤ ဂီၤအိၣ်ကဲမ့ၣ်အူအ့ၣ်န့ၣ်တဲဝဲ. တဘျီန့ၣ်ဟဲဝဲဘူးထီၣ်, ဘူးထီၣ်နၤ တံၤဖးဃဲၤန့ၣ်သ့ၣ်ညါဝဲလံ, အဝဲဒုးမၤတဘၣ်ဘၣ်, ဘၣ်တိၤဒုးဘၣ်ယၤလီၤနၤဧၢ. တံၤဖးဃဲၤန့ၣ် ပှၤညီစးထီၣ်ဖဲအဖိအမါနီၤ သံဝံၤလီၢ်ခံန့ၣ် တၢ်ပျံၤတၢ်ဖုးတအိၣ်လၢၤဘၣ်တဂၤတဲဝဲ. တဘျီန့ၣ်နၤ ဃးထီၣ်ဝဲတၢ်ဒုးန့ၣ်ယလီၤ, ပာ်လီၤဝဲတၢ်ညၣ်ဘိၣ်ဃဲ. ကဲ ဟဲတဂ့ၤ ပတုာ်သးကတဲနၤတၢ်တမံၤတဲဝဲ. ကတဲမနုၤလဲၣ်. တဲယၤ, တဲမ့ၢ်ချ့ တဲမ့ၢ်ချ့လီၤဘဲလံ. ကွၢ်ဃီၤနတၢ်ညၣ်ဘိၣ်အံၤ နီၤထံလီၤနၢ်ထံလီၤရၤမးနၤ. မ့ၢ်လီၤမ့ၢ်လီၤ, ဘၣ်ဃးလၢတၢ်ဖံးတၢ်ညၣ်ကသူဖီဒုး အါတက့ၢ်လၢပှၤအီၣ်ဝဲဝံၣ်ကိးဂၤဒဲးလီၤ, ဖိဒံဖိသၣ်မးန့ၣ် အီၣ်ဝဲဝံၣ်ဒီးတက့ၢ်. အံၤန့ၣ် တၢ်ညၣ်တဘိၣ်အံၤသးပာ်ဖဲတၢ်ကပၤအံၤလီၤ. သနာ်က့န့ၣ် ကနိသးမ့ၢ်နၢၤဘၣ်န့ၣ် ဟံးအီၣ်ဟီတဘၣ်နီတမံၤဘၣ်. နကနိသးမ့ၢ်တနၢၤဘၣ်ဒုး အဝဲခံန့ၣ်သးတၢ်ညၣ်လီၤသးကက့ၤလီၤ, မၤပံာ်ပိာ်သးတဂ့ၤအီၤ. ပှၤကွၢ်ထံဝဲဒၣ်တံၤဖးဃဲၤန့ၣ်နီၤ, ဘၣ်ဒီးတံၤဖးဃဲၤနီၢ်ဆံးတဲဝဲ. ပှၢ်တဘျီန့ၣ်နၤ ဝဲဖိးလီၤခါဆူၣ်ဃဲဃဲနီၤ, ပှၢ်ခါဆူၣ်ဒီးအဆူၣ်ဒုးပှဲၤပှဲၤသီတဲဝဲ. သ့လီၤ သ့လီၤ, သးအိၣ်ဝဲတၢ်လီၢ်တၢ်ကျဲတက့ၢ်အံၤ, တနံၣ်တဘျီဝဲလုၢ်တၢ်ပာ်တၢ်နၤဧၢ, ပှၤပာ်ကဲယၤကိးဂၤဒဲးလီၤ. လၢနၤတဂၤတပာ်ကဲယၤနၤဧၢ, သးဃ့အီၣ်နတၢ်နၤ မၤသးဒ်သိးနဟ့ၣ်သးတကဲကဲတကဲကဲ. နဘူၣ်သးလၢသးသိၣ်သးသီနၤဒုးသ့ဝဲသု. သ့လီၤ သ့လီၤ, တံၤဖးဃဲၤတဲထီၣ်ဝဲနၤ, ပှၢ်တဘျီန့ၣ် တံၤဖးဃဲၤတဘၣ်ဂီၢ်ယၤဒ်န့ၣ်နၤဧၢ, ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒီးဖိမါတကတၢၢ်ဘၣ်, ဒီးတိဝဲတၢ်ဒုးန့ၣ် တၢ်ပျံၤတၢ်ဖုးအိၣ်လီၤတဲဝဲ. တၢ်ဒုးန့ၣ်နာ်က့သ့ၣ်န့ၣ်နီၤ အိၣ်ဝဲတၢ်လီၢ်တက့ၢ်န့ၣ်နၤ တၢ်မုၢ်ဃၢ်ဖးဒိၣ်တဒုဒီးယလီၤတဲဝဲ. ဖိလီၤလံနၤဧၢ, ဟဲကံၣ်မးတီတီ တံၤဖးဃဲၤလဲၤကံၣ်မးတီတီတီနၤ. တၢ်ငီၢ်လီၤသးဘၣ်ထံးထီၣ်သးထါ, တံၤဖးဃဲၤလီၤဃံၤမးဖြါအူဂၤဧၢတဲဝဲ. ဖုကၢဝဲတံၤဖးဃဲၤ, တံၤဖးဃဲၤဝဲဖျဲၣ်ဝဲချ့ဒီးယလီၤ, ဝဲပလဲၤသးတၢ်ဒုးန့ၣ် ပှီၤလီၤတဘၣ်ဘၣ်နၤဧၢတဲဝဲ. နပလဲၤဂ့ၤယမုၢ်နၤအံၤ, ပလဲၤဂ့ၤဝဲနၤ, မ့ၢ်နပလဲၤဘၣ်ဒုးနကမၤဝဲဒီး ခံဂၤန့ၣ် သီၣ်မးပံၤပူၤပာ်န့ၣ် နၤထိယၤထိ နၤထိယၤထိနၤတဲဝဲ. တဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်မုၢ်ဃၢ်ဒီးပှၤကညီဒုး တၢ်ဂံၢ်ဆူၣ်ဘါဆူၣ်နီၤ တၢ်မုၢ်ဃၢ်သ့ၣ်တဖၣ်န့ၣ်တဲဝဲ. တံၤဖးဃဲၤန့ၣ် စးထီၣ်ဖဲန့ၣ် လီၤမၢ်က့ၤဝဲလီၤနီၤ, မ့ၢ်တၢ်ညၣ်ဘိၣ်အတံၤဖးဃဲၤအလီၤမၢ်ဝဲလီၤတဲဝဲ. တဘျီန့ၣ်နၤ သီခါတပၤန့ၣ် ဆ့ၣ်နီၤဆိကမိၣ်တၢ်ဃဲဃဲ ဘၣ်လၢဂီၤခီပှၤအီၣ်စိဝံၤန့ၣ်န့ၣ်တဲဝဲ. သးတကၢ်တဂၤဒုး ဂီၤခီဘူးထီၣ်လၢ မုၢ်ထူၣ်ထီၣ်ကယီကယီလံမုၢ်, ကဘၣ်အီၣ်ကဒါစိလၢသီတဝီဒီးလီၤ, မုၢ်ထူၣ်နီၤ သီခါကပၢၢ်စိဒ်န့ၣ်တဲဝဲ. တဟဲက့ၤဒ်လဲၣ်နီၤ မ့ၢ်ကဲထီၣ်သးမ့ၢ်မ့ၢ်ဒီး ဘၣ်ကိၢ်ဘၣ်ဂီၤတံၤဖးဃဲၤဂီၢ်ဒီးယဲၢ်တဲဝဲ. တဘျီန့ၣ်ဒၣ် တဲကျၢၤဘၣ်က့ၤဝဲနီၤ ခဲန့ၣ် တဝီဖၠါန့ၣ် လဲၤတဲကျၢၤဘၣ်တဝီသးပှၢ်န့ၣ်, မၢလဲၤလီၤမၢလီၤပှၤနီၢ်တဂၤခံဂၤမ့ၢ်နီၤ လဲၤကွၢ်ကွၢ်သးတကၢ်ဖး ဖးဃဲၤတဂၤယဲၢ်မ့ၢ်နီၤ သနာ်က့မ့ၢ် ဟးက့ၤထီၣ်လံဧါ မ့တမ့ၢ်အမ့ၢ်ကဲလီၤခီလဲၣ်တၢ် မ့ၢ်ကဲထီၣ်သးမ့ၢ်မ့ၢ်ဒီး တဘျီန့ၣ်ဒီးတဝီဖၠါဖိန့ၣ်နီၤ လဲၤတဲကျၢၤဘၣ်တဝီသးပှၢ် တဝီသးပှၢ်ပျၢ်လီၤပှၤညီအိၣ်တဂၤခံဂၤဒီးယဲၢ်တဲဝဲ. ဘၣ်လၢပှၤသ့ၣ်တဖၣ်န့ၣ်နီၤ ကလဲၤလီၤဟံးအီၣ်ညၣ်အုၣ်သဒီၣ်အုၣ်ဖဲတဝီဖိတဖျၢၣ်န့ၣ်ဒီးယဲၢ်လီၤတဲဝဲ. လဲၤလီၤ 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 လဲၤလီၤနၤ လီၤဝဲတဝးကျဲနၤဧၢ, ဝ့ၢ် မၤသးလၢဒိၣ်ဖုဟးတၢ်မဲာ်ညါတဂၤန့ၣ် ပတုာ်မၤခရူတဲဝဲ. ကွၢ်ယိၤကွၢ်ထီထီၣ်ဖဲကျဲပူၤန့ၣ်နၤဧၢ. မၤသးလၢလီၢ်ခံခံဂၤန့ၣ်န့ၣ် ဒီးပလီၢ်ဒိၣ်ဖုဒၣ် ကွၢ်ယိၤကွၢ်ထီမနုၤလဲၣ်. တမ့ၢ်ဘၣ်အံၤ သုကွၢ်ကွၢ်ဘျးဖိလံ, မၤချ့အီၣ်သုခီတစဲးဖိနၤ, ပှၤမၤသးခံဂၤန့ၣ် မၤချ့အီၣ်ခီတစဲးဖိနၤဧၢ, ယီၢ်ဒ့လိၤဒုးဃဲၤပာ်တဂၤတဘ့ၣ်နီၤယ့ၣ်တဝဲ. ကွၢ်ဃီၤဝဲန့ၣ် အ့ ဒီးတၢ်တဂၤလီၤဂာ်တံၢ်ဖးဃဲၤလဲၣ် ဒိၣ်ဖုဖးဃဲၤလဲၣ်တဝဲ, ကဲကဲကဲ လဲၤကွၢ်တဘျီ လဲၤကွၢ်တဘျီ လဲၤကွၢ်တဘျီ. ပှၤတဘျီန့ၣ်နၤလဲၤစံၣ်မး တိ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 နၤဧၢ, ဘူးဒီးဘူးဒီးကွၢ်လီၤမ့ၢ်ဝဲဒၣ်တံၢ်ဖးဃဲၤန့ၣ် ခီကံဒုၣ်အုၣ်လုာ် စုအုၣ်လုာ်တဝဲ, မဲာ်သၣ်အုၣ်လုာ်နၤဧၢတဝဲ. လီၤဂာ်ဒ်သိးဘၣ်နီၢ်မနၤကတၢ်ကိၤကိၢ်တၢ်ဒဲမဲာ်တၢ်ပၢၤဖျ့အီၤဖးနးတချုးညါ, ကွၢ်က့ၤဝဲလၢတဲာ်ခံဘျဲၣ်န့ၣ် ညၣ်လၢပျီ, ကျီညၣ် ဒ်သိးတၢ်ဖံးတၢ်ညၣ်သ့ၣ်တဖၣ်လီၤမၢ်လၢပျီတဝဲ. ကွၢ်က့ၤဝဲန့ၣ်နၤ ပှၤထံၣ်ဝဲခီၣ်လီၢ်နၤဧၢ ပြံဘၣ် ဒ်သိးတၢ်အုးယုာ်ခီၣ်လီၢ်န့ၣ်တဝဲ. ကွၢ်ကဒါဝဲန့ၣ် ထံၣ်ဒီးထွံၣ်ဖိခီၣ်လီၢ်ဒုး, ထွံၣ်ဖိခီၣ်လီၢ်န့ၣ်နၤဧၢ အီၣ်တၢ်ဖဲန့ၣ်အလီၢ်အိၣ်ထီၣ်က့ၤတဝဲ. အါ ပှၤ မနၤဂၤဒုး တၢ်မုၢ်ဃၢ်ဒုးဂဲၤအီၤဒုးလီၤတံၢ်လံဝဲ. ကဲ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  ယီၤထီၣ်ယီၤထီၣ်ယီၤထီၣ် ပုၢ်ထီၣ်ပုၢ်ထီၣ်ပုၢ်ထီၣ်, အါ မၤကရီမၤကရီမုၢ်ခါန့ၣ်ပှၤတဝဲ. တဘျီန့ၣ်နၤ သံဒုးသံဘၣ်တံၢ်ဖးဃဲၤတဝဲ, မၤသးတနီၣ်သူၣ်နီၣ်သးလီၤဘၣ်တဝဲ. တၢ်ဘၣ်ဒိနးလၢနီၤ, တၢ်မုၢ်ဃၢ်ထိ တၢ်မုၢ်ဃၢ်တဲာ်အီၤဒ်န့ၣ်တဝဲ. တဘျီန့ၣ် ပှၤပၢထီၣ်ဝဲတံၢ်ဖးဃဲၤန့ၣ်နၤ, ပှၤက့ၤထီၣ် က့ၤထီၣ်က့ၤထီၣ်နၤ, တုၤဒၣ်လၢဖံယဲၢ်လီၤနၤ, သီကဘၣ်ဒိန့ၣ်နၤ ကွၢ်လီၤကၠိတၢ်ဃဲဃဲ, သးတကၢ်ဖိဖးဃဲဃဲ ဘၣ်မ့ၢ်မ့ၢ်ဧါဒီး, ကစၢ် သီကဘၣ်ဒိကစၢ်ဧၢ, ဒီးဘၣ်လီၤတကါကံ, အပှၤတဲဘၣ်ဝဲ, နတကါဝဲဖးဃဲတဂၤအံၤနၤဧၢ အုၣ်လၢအုၣ်လၢဒီဒူၣ်န့ၣ်, ခွံတလၢ်ကဲထီၣ်သးဒ်လဲၣ်, တဲဘၣ်ဝဲ တဲဘၣ်ဝဲနၤ. တဘျီန့ၣ်နီၤ က့ၤဖဲဖၠၣ်ခီၣ်ထံးပှၤပာ်လီၤန့ၣ် ဒီးတပှဲၤဖိနဲၣ်ဖိနီၤ ကဲန့ၣ်, ဒီးသီဘူၣ်သီခါနီၤ အူစ့သ့ၣ်မတၤဂၤဒီးတဝီဖၠၣ်သ့ၣ်တဖၣ်ကွၢ်လီၤန့ၣ် တဂၤဂၤကိးပူၤအီၤတဝဲ. တံၢ်ဖးဃဲၤဒုးတံၢ်ဖးဃဲၤလီၤ မဲာ်သၣ်ဘ့ၣ်ကွၢ်နီၣ်တဘၣ်လီၤဝဲဒၣ် အုၣ်လၢအုၣ်လၢ လီၤဂာ်တၢ်ထိတၢ်တီၢ်ဘၣ်ဒီးနးကျုး ခဲန့ၣ်ဘျီန့ၣ်နီၤ ပှၤတံၢ်ဖးဃဲၤန့ၣ်နီၤ တဝီဖၠၣ်ဒ်သိးလိၣ်ဘီဘိသ့ၣ်တဖၣ်န့ၣ်နီၤ သီခါမၢဘၣ်ကဟုကယာ်အီၤန့ၣ်, သီခါမၤန့ၢ်အီၤဒီးလုၢ်ဖိနဲၣ်ဖိနီၤ သီခါန့ၣ်မၤဒီးတၢ်အူတၢ်ပီ သီခါန့ၣ် မၤန့ၢ်အီၤဒီးထံအူထံပီနီၤ ခဲန့ၣ်နၤ တသီဘၣ်တသီ တသီဘၣ်တသီလီၤနၤ ပှၤကစၢ်န့ၣ်နီၢ်သးလီၤယံလီၤတဝဲ. အကစၢ်နီၢ်သးလီၤန့ၣ်နီၤ ပှၤမၤသးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒုးတဘၣ်လီၢ်ဒိၣ်ဒိၣ်ဒံးဘၣ်နၤ, တဝီသးပှၢ်ဒီးပှၤဒူဖိတဝီဖိ ဒီးသီခါဖးဒိၣ်ဒီးသ့ၣ်ညါလီၤယံၤမ့ၢ်နီၤ, မ့ၢ်ဝဲထိနၤဝဲတီၢ်နၤဟီ မ့ၢ်ဝဲထိဖိနၤဟီ မ့တမ့ၢ်အတၢ်ကဲထီၣ်သးနၤဒ်လဲၣ်န့ၣ်, သနာ်က့န့ၣ်နၤ သီခါဖးဒိၣ်န့ၣ်စံးဝဲဒၣ်နီၤ တဝီသးပှၢ်န့ၣ်ကသ့ၣ်စံးဝဲဒၣ်တံၢ်ဖးဃဲၤဒီးယံၤတဝဲ တံၢ်ဖးဃဲၤန့ၣ် စံးပၠးဝဲနီၤ ဒ်သိးတၢ်ကဲထီၣ်သးထံၣ်ဝဲတၢ်တဒုန့ၣ်နၤ, သီခါဖးဒိၣ်တပၤန့ၣ် ကနၣ်တၢ်ယၢ်ခီယၢ်ခီနၤ, တၢ်တဒုအံၤ မ့ၢ်မၤယဲလဲၣ်လိၤဒုး ကတံာ်တာ်ဝဲဒူဖိတဝီတဝီခံဖျၢၣ်အံၤ, ဒီးထွံၣ်ဖိတဒုဒီးကစၢ်န့ၣ် သနာ်က့နီၤ မ့ၢ်အိၣ်လိၤဖဲလဲၣ်တပၤလဲၣ်န့ၣ် မၤသးဒ်သိးတၢ်ကီတၢ်ခဲဒီးကဲထီၣ်လၢပှၤဒူဖိတဝီဂီၢ်လီၤတံၢ်လံ. ပှၤလ့ၣ်လိၤလ့ၣ်ထီၣ်နီၤ သနာ်က့သးတကးဖးဃဲၤသးသ့ၣ်ညါလံ. မ့ၢ်လၢတဆိၣ်ကြီတၢ်နမၤနၢ်စံၣ်နၢ်စိၤကြီတၢ်ဘၣ်. အဝဲဒုးကဘၣ်မၤန့ၢ်အီၤတၢ်သ့တၢ်ဘၣ်တမံၤယၤသုနီၤ. သီခါဖးဒိၣ်န့ၣ် ဆိကမိၣ်လၢသးဝံၤန့ၣ်လီၤ တတဲပၠးဝဲနၤ. ခဲန့ၣ်ဒီးမၤတဘၣ်ဒီးယံၤဘၣ်နီၤ သီခါဖးဒိၣ်န့ၣ် ဟ့ၣ်ပလီၢ်ဝဲဒၣ်တံၢ်ဖးဃဲၤဒီးယံၤ. အဝဲမၤတဘၣ်ဘၣ် အဝဲတကးကံမ့ၢ်နီၤ လ့ၣ်ထီၣ်လ့ၣ်လိၤမုၢ်ဆါခီန့ၣ်လၢ မ့ၢ်လ့ၣ်ထီၣ်လ့ၣ်လိၤ လ့ၣ်ထီၣ်လ့ၣ်လိၤလၢမုၢ်ဆါခီမ့ၢ်နီၤ မ့ၢ်မုၢ်နၤခီဒီးမၤကြီတဂ့ၤ. ဘၣ်မနုၤအဃိလဲၣ် တၢ်တဒုန့ၣ်နီၤ တဝီခံဖျၢၣ်ပှၤပျံၤဘၣ်အီၤဒီတဝီညါ. ဘၣ်မနုၤအဃိလဲၣ် အဝဲန့ၣ်အိၣ်ဒီးဖျါထီၣ်တဘျီဘျီမ့ၢ်နီၤ. မ့ၢ်ဖျါထီၣ်တဘျီဘျီန့ၣ် ပှၤမၤသးလၢဖီဖီမုၢ်တကွၢ်နါဒ်န့ၣ်လီၤ. တံၢ်ဖးဃဲၤတဂၤမးတကးဘၣ်နီၤ ပှၤဘၣ်လၢညါဘျုးဂၤညါ. သနာ်က့အလီၤမၢ်တတဲာ်တီၤဖိ တဲဝဲတၢ်တဒုန့ၣ် ပှၤတဘျီန့ၣ်နီၤ ယံာ်ထီၣ်ယံာ်ထီၣ်လီၤနၤ တံၢ်ဖးဃဲၤန့ၣ် မၤသးဒ်သိးတၢ်ဆူးတၢ်ဆါန့ၣ် ဘျါညီက့ၤ, မၤသးတလ့ၣ်လိၤလ့ၣ်ထီၣ်လၢတဝီဖိဖျၢၣ်န့ၣ်နီတဘျီလီၤယံာ်လီၤတဲဝဲ. လၢခံဘျီန့ၣ်နီၤ သီခါဖးဒိၣ်တပၤန့ၣ်နၤ ကွၢ်ဝဲဒၣ်တံၢ်ဖးဃဲၤအံၤနီၤ စးထီၣ်ဝဲအဖိအမါတအိၣ်ဘၣ်အံၤ ဒ်သိးတၢ်ဆိကမိၣ်ဒီးလၢကဟံးဖိကဟံးမါအသီနာ်က့သ့ၣ်တအိၣ်နီတဘျီဘၣ်နၤ. အိၣ်ဝဲဖဲယၤန့ၣ် ဘၣ်တဲနီၤ မ့ၢ်တကးဖုပှၢ်တဂၤလၢအနၢ်လိၤဒီးယံာ်လီၤ. တဘျီန့ၣ်နၤ သီခါဖးဒိၣ်တပၤန့ၣ် လဲၤဆ့ၣ်နီၤဖဲကပၤန့ၣ်ဃဲဃဲနၤ. တကးကံ ကတဲနၤတၢ်တမံၤနၤ. ဒီးတဲယၤနၤကစၢ်, သနာ်က့တဝီဒုတဝီန့ၣ်ဒၣ်လၢကလံၤစိးတက့ၢ်အီၤမ့ၢ်နီၤ တဝီဖိမ့ၢ်ဖျၢၣ်ဒီးက့ၤ. တဝီဖိဖျၢၣ်န့ၣ် အိၣ်ဒီးနဲၣ်ပှၢ်အိၣ်လၢလ့ကိပူၤတပၤမ့ၢ်နီၤ. နဲၣ်ပှၢ်အိၣ်လၢလ့ကိပူၤတပၤန့ၣ် ပှၤန့ၣ်တၢ်သ့တၢ်ဘၣ်ဒုးမူဒီလီၤ. မ့ၢ်ဟ့ၣ်လီၤနၤမ့ၢ်နီၤ သနာ်က့န့ၣ် စးထီၣ်ဖဲနဖိနမါသံဒုး ဘၣ်ဃးလၢပှၤပိာ်မုၣ်ပှၤပိာ်မၢၤ, ဒ်သိးကီၢ်ကးခံဖိဟံးမါသီဒုးတနၢ်ဟူနီတဘျီလၢၤဘၣ်. နအိၣ်ဒၣ်ဒီး ဃုတၢ်ဂ့ၤတၢ်ဝါန့ၣ်သံလၢဖးကျဲၤညါ. ဘၣ်သ့ၣ်သ့ၣ်ကွၢ်လီၤနၤဒုး ကဆဲးကြီန့ၢ်နၤဒီးတဲတဘၣ်လၢၤဘၣ်. ကသံၣ်တခိၣ်န့ၣ် ကသံၣ်ဆူၣ်မ့ၢ်နီၤ တမ့ၢ်ကသံၣ်ပံကသံၣ်ကျၢၤဘၣ်. ပှၤဂံၢ်ဂ့ၤ ပှၤဂံၢ်ဆူၣ်တဝဲ, ဒ်သိးတၢ်ဝံတၢ်ကလၤမ့ၢ်ဒၢးပှၤညီနီၤ, ဒ်သိးတၢ်တဂ့ၤတဝါဘၣ် မ့ၢ်ဒၢးပှၤညီ မ့ၢ်ထံၣ်မိၢ်လံၤမိၢ်ပှၢ်န့ၣ်, ဒ်သိးနထိးနာ်က့သ့ၣ်နၤ ဖိလိၤမတၤလဲၣ်နီၤ ထိးနံၤလီၤတဝဲ သီခါဖးဒိၣ်တဖၣ်န့ၣ် စ့ပၠးအီၤတတီၤ တတီၤတတီၤနီၤ တဆီတဆီလီၤန့ၣ် ပှၤတၢ်ဘၣ်န့ၢ်ဝဲဒၣ်တံၤဘၣ်ဃဲၤနၢ်လံနၤဧၢ, အပှၤမ့ၢ်တဲကၤကီၤလီၤလံယၤဝဲဒီးကစၢ်, အလါနၤ တကးကံနၤတဂၤအံၤ, ပကဲလၢသီခါဒီတပၤညါနီၤ အီၣ်ဖၠၣ်ဖဲဒီး ကဘၣ်တဲအီၣ်လံၣ်အီၣ်လီတၢ်ဒုး ခီပညီအိၣ်လဲၣ်နၤတဂၤအံၤ, ကဲ နကလီကီဧါ မ့ၢ်တလီကီဘၣ်လဲၣ် နမ့ၢ်လီကီန့ၣ် အဝဲဒၣ်တနံၤညါကတဲာ်ကတီၤသးခဲမုၢ်ဆ့ၣ်ဒုး, ဘၣ်သ့ၣ်ဒီးပကလဲၤလၢတဝီဖိဖျၢၣ်န့ၣ်မ့ၢ်နီၤ, ဖဲန့ၣ်ပှၤအိၣ်ဖဲလ့ကိတပၤန့ၣ်, ပှၤန့ၣ်တဟးကြီလၢဒူသဝီဘၣ် အိၣ်လၢလ့ကိဒ်န့ၣ်လီၤ. အၢယၤအၢယၤ, ပှၤအၢၣ်လီၤအီလီၤသးဒီး သီခါဖးဒိၣ်မတၤဝံၤလီၤန့ၣ်တဝဲ, တံၤဘၣ်ဃဲၤန့ၣ်နၤ တဘျီန့ၣ်နီၤ ကတဲာ်ကတီၤထီၣ်မးလီၤန့ၣ် တုၤလၢသီခါတပၤန့ၣ်အီၣ်စိမတၤဝံၤလီၤန့ၣ်တဝဲ, ပိာ်သးခံဒီး ပကတဲမးနီၤ တံၤဘၣ်ဃဲၤခံဂၤလီၤတဝဲ တဘျီန့ၣ်ဖျီလၢကလံၤစိးတက့ၢ်တဝဲ, ဘၣ်လဲၤပကတဲမးနီၤ မ့ၢ်တ့ၢ်တနၤတအိၣ်ဘၣ်တဝဲ ဟးလီၤဂီၢ်တုၤလီၤယလီၤ, လဲၤကညးတ့ၢ်ဝဲဒၣ်နဲၣ်ပှၢ်န့ၣ်နၤ, နဲၣ်ပှၢ်တပၤန့ၣ်နၤ ဘ့ၣ်သွံးကုသွံးလံ ကအိၣ်လၢ 60 ဘျဲၣ်ဘျဲၣ် 70 လံတဝဲ, ဆးလံကံဒီးယလီၤနီၤ, ဆ့ၣ်နီၤအါထိးစံးဒ်ယါဖဲလ့ကိန့ၣ် အလီၢ်န့ၣ် အိၣ်ဝဲတကွံသၣ်မံသဲးနီၤ တၢ်သူတၢ်သၣ်ဒ်သိး နဲသၣ်သဲး ခိးသၣ်သဲးဒ်နီၤတဝဲ တဘျီန့ၣ်နီၤ ခဲန့ၣ် ဘၣ်ဃးလၢသီခါဖးဒိၣ်တပၤန့ၣ်နီၤ တၢ်ဘူၣ်ထီၣ်ဘါထီၣ်ဘျီန့ၣ် တဲပၠးဝဲဘၣ်ဃးလၢ ပကတဲမးနီၤ တၢ်တဒုန့ၣ်အဂ့ၢ်ကျိၤလီၤက့ၤ ခံမံၤတမံၤန့ၣ် တဲပၠးဝဲဒ်သိးပကတဲမးနီၤ တံၤဘၣ်ဃဲၤန့ၣ်နီၤ မ့ၢ်ဝဲညီတဂၤလၢ အဝဲန့ၣ်ကဲဒၣ် တဝီဖၠၣ်ဖဲန့ၣ်မ့ၢ်နီၤ သနာ်က့န့ၣ် သံလၤကျၢၤတဂၤလီၤမ့ၢ်နီၤ တဲပၠးဝဲမူးမူးနီၢ်နီၢ်လီၤန့ၣ်နီၤ ခဲန့ၣ်နၤ တၢ်တနးတၢ်မုၢ်ဘၣ်လၢဘၣ်န့ၣ်ဝဲသ့ၣ်လီၤက့ၤ စဲးမံဝဲလီၤနီၤ တုၤလၢမုၢ်ဆ့ၣ်ဝီဒီးအီၣ်စိမတၤဝံၤလီၤန့ၣ် နဲၣ်ပှၢ်တပၤန့ၣ်နၤ ကိးဃီၤဝဲဒၣ်တံၤဘၣ်ဃဲၤန့ၣ်, တကးကံလံ အံၤတဘျးဝဲနၤတကးကံ, တံၤဘၣ်ဃဲၤလၢဆ့ၣ်နီၤဖဲန့ၣ်ဃဲ ကဲ စိလီၤခိၣ်နီၤ သးကဖီကွၢ်နခိၣ်သၣ်ဃံဒံးတဝဲ, တဘျီန့ၣ်နီၤ တံၤဘၣ်ဃဲၤန့ၣ် စိလီၤခိၣ်နီၤ ဒ်သိးဘါထီၣ်ဝဲသီခါတပၤဘျီန့ၣ်, နဲၣ်ပှၢ်တပၤန့ၣ် ဖီလီၤခိၣ်သၣ်ဃံလီၤန့ၣ်, အူသူၣ်လီၤဝဲမ့ၢ်ခံထံၣ်ဧါသၢထံၣ်ဧါနီၤ ပဒိးပဒ့ၣ်အီၣ်တၢ်ဘျီန့ၣ်, ပှၤကဲကျးခိၣ်ကျဲ ကျဲ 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 ကျဲ, ကဲ အဝဲယကတဲနၤမ့ၢ်နီၤ, သနာ်က့န့ၣ် တမ့ၢ်လၢပမၤတၢ်အၢတၢ်သီဘၣ် တၢ်လၢတဂ့ၤတဝါဒီး မ့ၢ်ဂ့ၤဘၣ်ဒီး ပကဘၣ်မၤဆၢက့ၤဒီးအလီၢ်လၤအိၣ်ဒီးက့ၤ, အဝဲဒၣ်သးအိၣ်လၢတၢ်ဘီပူၤမ့ၢ် နာ်က့ဒီးသးဒီး ကဟ့ၣ်နၤတၢ်သ့တၢ်ဘၣ်တခါအံၤ, နဆိကမိၣ်ဆိကမးယဲလဲၣ် တၢ်တဒုန့ၣ် ဖဲမၤဆူးမၤဆါဘၣ်နၤလၢညါန့ၣ်နၤ, အပှၤနမ့ၢ်ဟ့ၣ်သးဒုးဘၣ်ဒီးဂ့ၤဝဲသု တၢ်သ့တၢ်ဘၣ်တၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ်, အဝဲဒၣ်နဲၣ်ပှၢ် တဝီခံဖျၢၣ်ဘၢၣ်စၢၤအံၤနၤ စးထီၣ်တၢ်ကဲထီၣ်သးဒီးယၤ ယလ့ၣ်လိၤကြီတဘူၣ်လၢၤဘၣ်နၤ, ပှၤဒူဖိတဝီပူၤက့ၤလၢညါဘၣ်ဒီးယ့ၤ, ခဲန့ၣ်နၤ နဲၣ်တပၤန့ၣ်တဲထီၣ်ယ့ၤ သီခါဒိၣ်တပၤန့ၣ် တဲထီၣ်အၢမ့ၢ်ဒီးယ့ၤ နဲၣ်ပှၢ်, ဒ်သိးဝဲပှၤညီလၢညါနီၤဘၣ်တဂၤခံဂၤဒီးယ့ၤ, ပှၤဝဲဒုးဘၣ်ဒီးကအိၣ်ဖဲအလီၢ်ဖဲလီၤ ကမၤဆူးမၤဆါပှၤညီဖဲလီၤ, အိၣ်ခိးအီၣ်တၢ်နီၤ ဒ်သိးတၢ်မုၢ်ဃၢ်လၢခိးအီၣ်တၢ်ကျဲကပၤဒုလီၤ. အဝဲန့ၣ် ဒ်သိးကလီၤမၢ်က့ၤအဂီၢ်ကသူၣ်တလၢက့ၤအသးကပျံၤကဖုးဘၣ်ပှၤဒူဖိတဝီဖိန့ၣ်, သးကဟ့ၣ်နၤတၢ်သ့တၢ်ဘၣ်တၢ်ဂ့ၢ်ဂ့ၤဘၣ်ဂ့ၤ, တကးဒံးဘၣ် သးကဟ့ၣ်ပၠးနၤဒီးပကၠီၣ်တဘိမ့ၢ်နီၤ ပကၠီၣ်တဘိန့ၣ် ကၤထီၣ်ဖဲနယီၢ်ဒ့လိၤန့ၣ် လါဒိၣ်လါထီလါသံလါပှဲၤန့ၣ် ဃဲၣ်လီၤဘျီန့ၣ် ကလီၤထီၣ်ဒ်သိးနကလီၤထီၣ်နီၤ ဒ်သိးကလီကလီဝါထံန့ၣ်, လါဒိၣ်လါထီတဘျီဘျီလီၤမ့ၢ်နီၤ, သနာ်က့ဟးဝဲဒၣ်စံၣ်နါကိးကြီလၢပှၤဟံၣ်ဖီလာ်တဂ့ၤအီၤ. တံၤဘၣ်ဃဲၤန့ၣ် ကျဲကျးခိၣ်ကျဲ, အၢယၤ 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 အဝဲဒၣ်နဲၣ်ပှၢ်တဝဲ စးထီၣ်ဖဲန့ၣ်နီၤ ဘၣ်ဃးလၢနဲၣ်ပှၢ်န့ၣ်နီၤ ဟ့ၣ်ဝဲဒၣ်ဘၣ်ဃးလၢတံၤဘၣ်ဃဲၤတၢ်သ့တၢ်ဘၣ်လီၤတဝဲ, ဆဲးန့ၢ်ဝဲကသံၣ်ဂံၢ်ဂ့ၤဘါဂ့ၤနီၤ တမ့ၢ်ကဆီပျုၢ်သိလီၤယ့ၢ်ဘၣ်တဝဲ, ကိးဒၣ်လၢဖါသူၣ်ဂဲၤကသံၣ်တဝဲ ဖါသူၣ်ဂဲၤကသံၣ်နီၤ တၢ်လၢဖါသူၣ်ဂဲၤဂံၢ်ဆူၣ်မး ခဲန့ၣ်နၤ ဆဲးန့ၢ်ဝဲမတၤဝံၤနီၤ ဟ့ၣ်ဝဲဒီးတၢ်သ့တၢ်ဘၣ်တစဲးတမှဲးလီၤန့ၣ်တဝဲ, ကၤထီၣ်ဝဲနီၤ ဒုးကၤထီၣ်ဝဲဒၣ်ပကၠီၣ်ဖဲယီၢ်ဒ့လိၤတဘိ, ခဲန့ၣ်ကလီၤထီၣ်က့ၤဝဲသီခါနဲၣ်ပှၢ်တပၤန့ၣ်နီၤ ဘူၣ်ထီၣ်ဘါလီၤန့ၣ် မံတ့ၢ်ဝဲတနၤတဝဲ, တုၤလၢမုၢ်ဆ့ၣ်ဝီလီၤနၤဧၢ, ပကတဲမ့ၢ်နီၤ သီခါဖးဒိၣ်တပၤန့ၣ်ဒီး တံၤဘၣ်ဃဲၤန့ၣ် ထိးလီၤခိၣ်ဟးက့ၤဒၣ်လၢကစၢ်တဝီန့ၣ်လီၤတဝဲ ပှၤစးထီၣ်ဖဲန့ၣ် တံၤဘၣ်ဃဲၤန့ၣ် အိၣ်မူဒ်လဲၣ်န့ၣ် ပှၤတဝဲ, ဒ်သိးသူၣ်ဖီလူဖီထံနီၤ ခွဲးလီၤဖၠၣ်ပူၤတဝဲ, ထိးလီၤဖၠၣ်ပူၤနီၤ တၢ်ဖံးတၢ်မၤဘၣ်ဃးလၢကဟုကယာ်ဖၠၣ်န့ၣ်နၤ မၤလၢပှဲၤလီၤတဝဲ ခံမံၤတမံၤဒီးန့ၣ်နီၤ အဝဲအိၣ်ဝဲဒၣ်န့ၣ်နၤ လီၤဂာ်တၢ်ဂံၢ်ဂ့ၤဘါဂ့ၤနီၤ တၢ်သူၣ်ဖှံသးညီအိၣ်လၢအလိၤဂၤနၤ တူၢ်ဝဲဒၣ်န့ၣ်ဖးမုာ်လီၤတဝဲ, စးထီၣ်ဖဲလီၤဂာ်တၢ်အိၣ်ဆူၣ်အိၣ်ချ့ဂ့ၤထီၣ်ဖးဒိၣ်နၤ, အိၣ်တၢ်ဖှံဖှံကၠီညီနီၤ, မၤသးဒ်သိးအဖိမါတၢ်ဂ့ၢ်တၢ်ကျိၤနာ်က့သ့ၣ်န့ၣ် တၢ်လီၤမၢ်ညီကယီယီလီၤယ့ၢ်တဝဲ ပှၤယံာ်ထီၣ် ယံာ်ထီၣ်လီၤနၤ တၢ်တနၤန့ၣ်ဘၣ်လၢ လါကပီၤကွံကၠီနီၤ, လါဒိၣ်လါထီလီၤယ့ၢ်လီၤ ကလီၤထီၣ်ဝဲပကၠီၣ်မတၤဝံၤလီၤန့ၣ်, ပာ်လီၤသးကမံလီၤမ့ၢ်နီၤ, ပာ်လီၢ်သၣ်ကမံဘျီန့ၣ် တဲဝဲ ပှၤမံမီၢ်လၢထွံၣ်ဖိဖါသူတဒုန့ၣ် တဲဝဲ ထွံၣ်ဖိဖါသူတဒုန့ၣ်နီၤ လီၤဂာ်တၢ်ဟဲလီၤလၢဖၠၣ်ကရၢၢ်ပူၤတဘူၣ်ဘၣ် တၢ်အိၣ်လူၢ်တၢ်ဃၢၤတဲဝဲ မ်ကၠိဒၣ်န့ၣ် နၤအၢ ဒီးထွံၣ်ဖိဒုးခိၣ်သၣ်ဃံဖျၢၣ်လီၤပျံၤရၣ်တဲဝဲ ကိာ်ပူၤတအံၣ်ဘၣ် မ့ၢ်လီၤစဲးခီလီၤစဲး မဲာ်သၣ်ချံခံတိၢ်န့ၣ် နၤအိၣ်မးဂီၤအိၣ်တဲဝဲ ပှၤမ်ကၠိဒၣ်န့ၣ် လီၤဂာ်တၢ်သူၣ်ဒိၣ်သးဖျိးနၤဧၢ ကဟဲဝဲလီၤဖဲဖၠၣ်ပူၤ ဟဲဝဲလီၤဖၠၣ်ကရၢၢ်န့ၣ်ဘၣ်တဲဝဲ လိာ်တရံးတၢ်ဖဲဖၠၣ်ခိၣ်ဖၠၣ်ဃၢၤန့ၣ်နၤဧၢတဲဝဲ ဒ်ဘၣ်ဃဲၤန့ၣ်နၤ မၤတၢ်မံမီၢ်အိၣ်နီၢ်လီၤတယီၢ်တဲဝဲ နီၢ်သးဘျီန့ၣ် ကွၢ်လီၤကၠိဒၣ်ဖဲဖၠၣ်ဃီတံၤကိၣ်တပှဲၤဖိမတၤဖိမံလၢာ်လံ ဖဲဖၠၣ်ပူၤန့ၣ် ကွၢ်ဒၣ်ဝးဝးထံၣ်ဒုးထံၣ်တၢ်နီတမံၤဘၣ်တဲဝဲ တဘျီန့ၣ်နၤ ဆိကမိၣ်လၢသူၣ်ကံၢ်သးလဲပူၤနီၤ အသးန့ၣ်တၢ်ဆှၢအီၤဒ်လဲၣ်တဲဝဲ တၢ်အံၤကလဲၤကွၢ်လၢတၢ်ဖးဒိၣ်န့ၣ်အိၣ်ဒံးဧါ လါဒိၣ်လါထီယါဘၣ်သ့ၣ်ဒီးလါကပီၤယါထံၣ်တၢ်ဒ်သိးမုၢ်ဆါခီလီၤနၤ တဘျီန့ၣ်ကက့ၤကိးဝဲဒၣ်နဲၣ်တပၢ်သီခါဖးဒိၣ်တပၢ်န့ၣ် အတိၢ်အနၢ်အီၤဒီးယဲဒီး ဘၣ်ယိၣ်လၢတၢ်ဒဲးဘးဒီးနီၤ တၢ်ဒဲးဒိးတၢ်ဒဲးဘးကဘၣ်အီၤဒီးနီၤ တၢ်လၢပှၤမံပှၤဂဲၤန့ၣ် ကိးဒၣ်န့ၣ်နၤ ကဲထီၣ်တၢ်ဒဲးဒိးတၢ်ဒဲးဘးသံဒီးက့ၤတဲဝဲ တဘျီန့ၣ် ကိးစိာ်ဝဲသီခါဖးဒိၣ်တပၢ်န့ၣ်ဘၣ်တဲဝဲ ဝံၤထီၣ်ဒီးထၢၣ်ဖျၢၣ်ဃဲနီၤ တ့ဝဲတဘျုးတယါ အီၣ်ထီၣ်တဘျုးလီၤန့ၣ် ခးချ့လီၤဘၣ်ဘၣ်နၤ ထိလီၤခိၣ်ဖဲတဝီန့ၣ်ဖျိတဲဝဲ ဖျီ ဖျီ ဖျီနၤဧၢ လၢတဝီပူၤတၢ်တနၤန့ၣ်နၤ ထွံၣ်အူယူၤဃဲၤဃဲၤဒီးယဲတဲဝဲ ထွံၣ်အူယူၤမးအိ ပှၤထွံၣ်အူယူၤနၤဧၢ တံၤဖးဃဲၤတကနၣ်ဘၣ် တံၤဖးဃဲၤလဲၤလီၤတဲဝဲ တံၤဖးဃဲၤလဲၤလီၤဝဲနၤ တလၢထီၣ်တဝီဘျီန့ၣ်တဲဝဲ အိၣ်ထံၣ်ဝဲလၢတၢ်မဲာ်ညါန့ၣ် တၢ်ဆၢထၢၣ်သူသူတဒုတဲဝဲ မဲာ်သၣ်အိၣ်မးဂီၤအိၣ်နၤ အခီၣ်ထံးန့ၣ်နၤဧၢ အိၣ်ဒီးထွံၣ်ဖိဒုတဲဝဲ တုၤလၢတံၤဖးဃဲၤန့ၣ် ထံၣ်ထီၣ်ဝဲတၢ်တဒုန့ၣ်ဘျီန့ၣ်နီၤ ပတုာ်မးခရူဒီးယဲ ပျံၤဒုပျံၤဘၣ်နၤဧၢ ပှၤမၤသးထံၣ်ထီၣ်ဝဲတၢ်ဒုဘျီန့ၣ် မၤသးဒီးတံၤဖးဃဲၤနၤ သူၣ်ဒိၣ်သးဖျိးတၢ်နၤဧၢ ပှၤမၤသးထိဖှဲးလီၤယၤတဘျုးထံနၤ ဟွါနၤ တံၤဖးဃဲၤန့ၣ်မၤမး ယလဲၤတတုၤလၢတၢ်လီၢ်တၢ်ကျဲဒံးဒီး နဟဲအိၣ်ခိးပာ်စၢၤတၢ်တဝီဃၢၤလံမုၢ်နၤအံၤ ပှၤတၢ်ကွၢ်မၢယုၢ်နၤ တံၤဖးဃဲၤနၤ တဲထီၣ်ဖျီ တဲနၤဒီး တတဲဆၢတၢ်ဒီးယၤဒ်လဲၣ် အိၣ်ခိးဘၣ်နၤ အိၣ်ခိးဘၣ်နၤ ဆိကမိၣ်သးမၢသးထွံၣ်ဖိဒုလဲၤထီၣ်အ့ၣ်နၤလၢဖၠၣ်ပူၤနၤ ပှၤထွံၣ်ဖိဒုလဲၤနုာ်လီၤဖၠၣ်ပူၤတန့ၢ်ဘၣ်နၤဧၢ သးဝဲသးနုာ်လီၤတဝီပူၤတန့ၢ်ဒီးယဲဘၣ်နၤ သးနုာ်လီၤတဝီပူၤန့ၢ်လၢသးထွံၣ်ဖိတဒုယတၢ်စိတၢ်ကမီၤလီၤ. နာ်က့န့ၣ် အိၣ်ခိးလီၤပာ်စၢၤနၤဒီးဘၣ်လၢနဟဲပၠးယၤဘၣ်ပိာ်ဒီးယဲလီၤ. ကဲ အဝဲအံၤ နကစးပၠးတၢ်သ့တၢ်ဘၣ်ဒီးယၤတမ့ၢ်ဧါဒီး မၤသးယထံၣ်ကၠိကွၢ်ကၠိဖျါ နဲပှၢ်တပၤဟ့ၣ်နၤတၢ်သ့တၢ်ဘၣ်မ့ၢ်ဧါ. ကဘၣ်စးထီၣ်တၢ်ဖံးတၢ်မၤလီၤ. အံၤအိၣ်ခိးပာ်စၢၤနၤအဃိန့ၣ် ပှၤတဘျီတံၤဖးဃဲၤန့ၣ်နၤဧၢ ဒီးတၢ်တဒုဒီးလဲၤသ့ၣ်ညါလၢ နဲပှၢ်ဟ့ၣ်ယၤတၢ်သ့တၢ်ဘၣ်ဂၤတယၤတဘၣ်လဲၣ်နၤ. အၢယၤအၢယၤ သနာ်က့နဲပှၢ်ဒုးဟ့ၣ်ယၤတၢ်သ့တၢ်ဘၣ်တနီၤ ဒီးသးကစၢ်တၢ်သ့တၢ်ဘၣ်ဒီးအိၣ်ပၠးတနီၤဒီးက့ၤ ကဲပကစးထီၣ်လီၤတဝဲ. ပှၤတဘျီန့ၣ်နီၤ ထွံၣ်ဖိဒုနၤဧၢ ဒီးမိၢ်တၢ်ထံၣ်အခံထံၣ်ဧါ တၢ်တဒုန့ၣ်နၤ ဒဲလီၤကနၤဒ်သိးပှၤထိပှဲၤထိပှၤအံလီၤနီၤ ဒ်သိးပှၤဒဲလီၤပှၤပၠးလီၤပှၤစိပှၤကမီၤတဝဲ. ဒဲလီၤမးအစုန့ၣ်နၤ ဖး ဖး ဖးနၤ ပှၤအံလီၤဒ်သိးပှၤထိပှဲၤထိန့ၣ်တဝဲ. ပှၤတဘျီန့ၣ် တံၤဖးဃဲၤနၤဂ့ၤသု ပာ်လီၤဝဲဒီးထၢၣ်နၤဧၢ ထိဖျဲးလီၤဝဲတဘျုးသ့ၣ်မတၤဝံၤလီၤန့ၣ် ကိးဘၣ်ထီၣ်လီၤထဲကိးမိၢ်မိၢ်နီၢ်နီၢ်န့ၣ် လဲၤစံၣ်မးတီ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 နၤ တဘျီန့ၣ်ထီၣ်ထူၣ်လံနၤဧၢတဝဲ ပှ့ၤတၢ်ဖးဒိၣ်န့ၣ်ကနၣ်ထံတၢ်နၤဧၢ. အ့ၣ်ဒီးပှၤတဂၤဘျီညါဒီး တၢ်ဂံၢ်ဆူၣ်ဘါဆူၣ်ဂဲၤအိၣ်ဖျိး ကဘၣ်န့ၢ်ဝဲနဲပှၢ်တပၤအိၣ်လီၤတံၢ်လံ ဟ့ၣ်လီၤတီဝဲ ထိဝဲလံထိလီၤနၤ. တဘျီန့ၣ်ထိလီၤနၤ နၤထိယၤထိ နၤထိယၤထိနၤတဝဲ. ထိညါန့ၣ် တဲလၢတဂ့ၤတဝဲဒၣ် ပှၤသီၣ်မၤပံၤပူၤပာ်န့ၣ်တဝဲ. တဘျီလၢတဝီဒီးထွံၣ်အိၣ်ယူၤနီၤ တုၤလၢထွံၣ်အိၣ်ယူၤလီၤန့ၣ်နီၤ ပှၤဒူဖိတဝီဖိဒီးဘၣ်နီၢ်နီၢ်နီၢ်သးဒီးယံၣ်တဝဲ. နီၢ်သးလီၤန့ၣ်နီၤ ဒီးထွံၣ်အိၣ်ယူၤနၤဧၢ လၢတဝီလၢ်ခီတပၤန့ၣ် မၤသးလၢတဝီခိၣ် တဝီလၢ်ခီတဝီခိၣ်ထီၣ်န့ၣ်တဝဲ. တၢ်သီၣ်ကဒၢ ကဒၢကဒၢနီၤ လီၤဂာ်ဒ်သိးပှၤထိလီၤသးတဘၣ်ဒီးပှၤခံဂၤဒုးနီၣ်ဖးဒိၣ်ညါတဝဲ. သီၣ်မၤပံၤပူၤပာ်တဝဲ နၤထိယၤထိ နၤထိယၤထိနၤ တဖျဲလီၤတံၤဖးဃဲၤန့ၣ် ကၠိတၢ်အံၤဂၤဆိန့ၣ် ပဖျဲလီၤဖီမးဖီ တံၤဖးဃဲၤဖီထီၣ်ယီၢ်ဒ်နၤဧၢ ကွဲးဆံးကွံာ်ဝဲဒၣ်ခိၣ်ဆဲးခိၣ်ကွံာ်ခိၣ်လီၤလးကွံာ်အီထီၣ်ကွံာ်ကျၢၢ်လီၤကွံာ်မဲာ်ညါနၤဧၢ. တံၤဖးဃဲၤတဝံၣ်တၢ်ဖျ့ဒီးသ့ၣ်ဒ့ဝၣ်ဒ့န့ၣ် ဖီမးဖီ ဖီမးဖီ နကဃးဃုယၤနၤအံၤ နမၤယၤလၢယဘျီဧါ ယတသံဘၣ်အိၣ်တ့ၢ်ယီၤနၤ. တွၢ်ထိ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 နၤ တဖျဲလီၤ ပှၤတၢ်တဒုန့ၣ် ကနၣ်ဝဲတလိၤညါလၢၤဘၣ်နၤဧၢ. ဟိ ဟိ ပှၤပှဲၤကဲလံ ပှဲၤကဲလံနၤဧၢ ထိနၤတနၢၤဘၣ်တဝဲ. ထိယၤနၢၤတနၢၤ တဲတဘၣ်ဘၣ် နကဘၣ်မၤလီၤမၢ်က့ၤနၤလီၤ. နအိၣ်ဖဲတဝီခံဘျၢၣ်ဘၢၣ်စၢၤအံၤနၤဧၢ မၤပျံၤမၤဖုးပှၤဒူဖိတဝီဖိ တကးဒံးဘၣ် ပဂ့ၤလၢဝဲသးအံၤသးကလၤဆူၣ်လီၤမ့ၢ်နီၤ, သးကလၤမ့ၢ်ကၢ်ဒုး လၢညါတဘျီန့ၣ် နထိသးန့ၣ်နၤဧၢ, နမၤဆိမၤဆါသးန့ၣ်နၤဧၢ, သးကလၤမ့ၢ် ပကတဲမးနီၤဆူၣ်ဘၣ်ဒုးသးသံလၢနဂ့ၤသးန့ၣ်တဘျီလံနၤ သးကဘၣ်ပအုးနၤလီၤတဲဝဲ. တံၤဖးဃဲပအုးဒီးဖျါဖိနၤဧၢ, ပှၤကနၣ်ဝဲတလိၤညါလီၤနၤဧၢ တဲဝဲ ကစံၣ်ဖျ့ဖျိသးန့ၣ် စံၣ်ဝဲတန့ၢ်လၢၤဘၣ်. တံၤဖးဃဲန့ၣ် သ့ၣ်တၢ်အံၤဖဲကိာ်ဘိန့ၣ် ထွံၣ်တဒုန့ၣ် အ့ၣ်ဝဲဒၣ်တံၤဖးဃဲအခီၣ်န့ၣ်တဲဝဲ ဒီးအ့ၣ်ဝဲတံၤဖးဃဲအခီၣ်န့ၣ်ဒီး ခီၣ်ညါသးဖးလဲၢ်ဖးလဲၢ်နီၤ, ပှၤကညီဘၣ်နီၤဃ့နာ်က့သ့ၣ်နၤ ခီၣ်ညါသးစုလၢ်ဖးလဲၢ်ဒ်န့ၣ်တဲဝဲ, ယီၤတၢ်အံၤလီၤဝဲထွံၣ်န့ၣ် အဃိသတးကန့ၣ် ပျးနၤကိးမးက့ က့ က့ တလိၣ်ကိးဘၣ်နၤဧၢ, နကစၢ်နၤသးကမၤက့ၤလီၤနံၤညါနၤ. တံၤဖးဃဲကၠိတံၢ် ကၠိတံၢ် ကၠိတံၢ် ကၠိတံၢ်နီၤ, ကၠိတံၢ်ဝဲဒၣ်ဖျါဖိလီၤနၤ ပှၤ တမီၢ်ဘၣ်နၤဧၢ တဲဝဲ တၢ်ဒုးန့ၣ်သံညီနၤ, သံနာ်က့သ့ၣ်န့ၣ် တံၤဖးဃဲတပျၢ်ဘၣ်, ထွံၣ်ဒုးနာ်က့သ့ၣ် တံၤဖးဃဲတပျၢ်ဘၣ်တဲဝဲ, တၢ်ဒုးနာ်က့သ့ၣ်န့ၣ် တံၤဖးဃဲတပျၢ်ဘၣ်နီၤ, ဘၣ်မနုၤဃိလဲၣ် နီၢ်ဝဲလၢ နဲၣ်ပှၢ်နၤတဲအီၤ, တၢ်သ့ၣ်တဖၣ်န့ၣ် ဘၣ်ခိးကွၢ်လၢမုၢ်ဝါထီၣ်မ့ၢ်နီၤ, သနာ်က့န့ၣ် ကမ့ၢ်ဖဲလဲၣ်တကလုာ်လဲၣ်မ့ၢ်နီၤ. တံၤဖးဃဲန့ၣ် အိၣ်ခိး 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 အိၣ်ခိးဒီးဖျါဖိနၤ, လၢကစၢၢ်ချၢန့ၣ်နီၤ မုၢ်ထီၣ်တခီန့ၣ်တဲဝဲ, မုၢ်ဟဲထီၣ်ကရ့ဒံၣ်ဂီၤဂီၤဆၢကတီၢ်န့ၣ် ကွၢ်လီၤက့ၤဝဲဒၣ်တၢ်တဒုန့ၣ် ကဲဒၣ်ဒ်သိးပနၢ်ဘ့ၣ်တဲဝဲ ကွၢ်ကဒီးလၢထွံၣ်တဒုန့ၣ်နီၤ က့ၤထီၣ်က့ၤလၢထွံၣ်ဘ့ၣ်တဲဝဲ, ထွံၣ်သူသူန့ၣ်အဘ့ၣ်တဲဝဲ, မၤသးတၢ်နၢအုးကယီကယီတဲဝဲ, အၢၣ်ဒီးယလီၤဃီလီၤတခါအံၤ အိၣ်တံၤဖးဃဲန့ၣ် တၢ်လီၤမးထွံၣ်ဘ့ၣ်ဒီးပနၢ်ဘ့ၣ်န့ၣ် ဖြး ဂဲၤထၢၣ်မးရီကျါနၤ, အၢၣ်ဒီးယလီၤဃီလီၤတခါအံၤ, ပှၤနီၣ်ဘၣ်ဝဲလၢနဲၣ်ပှၢ်တၢ်ကတိၤ တၢ်သ့ၣ်တဖၣ်အံၤ မ့ၢ်လီၤတူၢ်လီၤဆီနၤဒ်အံၤ, အမ့ၢ်ဒၣ်ပှၤကညီလၢဂဲၤဝဲနီၤ တၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်န့ၣ်, ဒ်သိးမၤကီမၤခဲဝဲဒၣ်ပှၤဒူဖိတဝီဖိလီၤ. တမ့ၢ်တၢ်မုၢ်ဃိးတၢ်မုၢ်ဃၢ်အကစၢ်အိၣ်ထီၣ်ဘၣ်နီၤ, သနာ်က့န့ၣ် လၢအလီၢ်အကျဲနီၤ နဃုကွၢ်ဖဲတၢ်လီၢ်တၢ်ကျဲတီၤန့ၣ် လၢနထံၣ်တၢတၢတဘျီန့ၣ်မ့ၢ်နီၤ, တံၤဖးဃဲန့ၣ်နၤ ပာ်တ့ၢ်ဆိဝဲတၢ်ဘ့ၣ်ခံက့န့ၣ်ဖဲန့ၣ်ဃဲတဲဝဲ တဘျီန့ၣ်နီၤ ထိလီၤခိၣ်ဘျီန့ၣ်တဲဝဲ လဲၤဝဲဒၣ်လၢတၢ်ကဲထီၣ်သးဒီးအလီၢ်လၢညါဒီးလီၤဃံၤပှၤထံၣ်န့ၢ်အီၤန့ၣ်တဲဝဲ, တဘျီန့ၣ်ဖျီလီၤ တဲဝဲဖျီ ဖျီ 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 နၤတဖျဲၣ်အီၤတုၤထီၣ်ယလီၤတဲဝဲ ဃုဝဲဒၣ်ဖဲပကတဲမးနီၤ တလးအီဖိကျါတဲဝဲဒၣ်ဖဲလးန့ၣ်ကျါဖဲန့ၣ် သ့ၣ်ထူၣ်ဝၣ်ထူၣ်နၤ မၤသးတလးအီထူၣ်သ့ၣ်အါမး လဲၤဝဲန့ၣ်ဒ်ယံာ်ဒ်ယီၤထီၣ် ဒ်ယံာ်ဒ်ယီၤထီၣ်လီၤ တဲဝဲတဘျီန့ၣ်ဖျီ ဖျီ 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 ဖျီနၤ, တၢ်လီၢ်ဒီးတထံၣ်တၢ်လီၤတူၢ်လီၤဆီနီတမံၤမုၢ်နၤ, လူၤကွၢ် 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 လူၤကွၢ်လီၤန့ၣ် တဲဝဲ ပှၤထံၣ်လၢပှၤသူၣ်ထီၣ်ဒ်သိးတၢ်လုၢ်လီၢ်ဖျၢၣ်တဲဝဲ ဒီးတၢ်လီၢ်ဒီးအံၤနၤဧၢ, ကွၢ်ခိၣ်ကွၢ်ဃၢၤဝးဝးဒုး ပှၤဒူဖိတဝီဒုး ဃုအီၣ်ဃုအီတၢ်တတုၤလၢၤဘၣ်တၢ်လီၢ်ဒီးအံၤ, ထံၣ်ဝဲဒၣ်ပကတဲမးနီၤ တၢ်လုၢ်လီၢ်ဖျၢၣ်န့ၣ် မၤသးလီၢ်လံၤဖီဃးထီၣ်လံတဲဝဲ, အိၣ်ဒီးပကတဲမးနီၤ ဆီဃံအလီၢ်တဲဝဲ, မ့ၢ်မတၤဒုးဃံလဲၣ်တဲဝဲ ဆီဃံတခါမးတကးဘၣ်နၤ, ကွၢ်ဝဲဝးဝးလီၤန့ၣ်တဲဝဲ အိၣ်ဝဲန့ၣ်ပှၤကဝီၤတ့ၢ်ဃာ်ဒီးလုၢ်ဂီၤလုၢ်ဝါလီၤတဲဝဲ, တဘျီန့ၣ်ထံၣ်ဝဲဒၣ်လၢလုၢ်ဘဲနီၤ မၤသးဒိၣ်ထီၣ်ကယီကယီနၤဧၢတဲဝဲ, မၤသးတၢ်ဘၣ်ဒီးကပ့ၤမတၤထီၣ်သူလၢာ်လံလုၢ်ဘဲခါန့ၣ်, ကွၢ်စီၤဝဲန့ၣ် တၢ်က့ၤဒၣ်လၢပှၢ်ယီၤပူၤတဲဝဲ ဒီးကလီကလီ, တဘျီန့ၣ် ပီၢ်ထီၣ်ဝဲနၤ ဖီၣ်ထီၣ်ဝဲဒၣ်လုၢ်ဘဲတဘိန့ၣ်နီၤ ပီၢ်ဝဲဒၣ်လုၢ်ဘဲတဘိန့ၣ်လီၤ မ့ၢ်ကတုၤဖဲလဲၣ်နီၤ, အဲၣ်ဒိးဃုသ့ၣ်ညါဝဲဒ်န့ၣ်တဲဝဲ, တဘျီန့ၣ် ပီၢ် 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 ပီၢ်ဒီးဖံအါဖိနၤဧၢ, တၢ်က့ၤနုာ်လၢပှၢ်ယီၤပူၤကျါဒါလီၤတဲဝဲ, တလၢထီၣ်ဒီးတဝီခံဖျၢၣ်န့ၣ် ဘၢၣ်စၢၤဒုး မ့ၢ်ဘၣ်တဲဒ်သိးပှၢ်ဖးဒိၣ်တဘ့ၣ်ဒီးယံၤ, လဲၤတၢ်ဒုးဖးယံာ်လံတဲဝဲ, လုၢ်န့ၣ်တကတၢၢ်ဒံးဘၣ်နၤ ပီၢ် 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 ပီၢ်ဒီးဖံအါဖိနၢ်ဟူလၢ ထံယွၤလီၤသီၣ်စဲးရဲၣ် စဲးရဲၣ် စဲးရဲၣ်တဲဝဲ, ဖဲထံယွၤလီၤသီၣ်စဲးရဲၣ် စဲးရဲၣ်န့ၣ်နီၤ ကွၢ်ကၠိဃီန့ၣ် အိၣ်ထံၣ်လၢပှၤဒဲလွဲၢ်တဲဝဲ, ထံၣ်ဝဲပှၤဒဲလွဲၢ်နၤဧၢ, တဘျီန့ၣ်နီၤ တၢ်မၤဘှ့ၣ်ယုၢ်ဒဲလွဲၢ်နၤ, တဘျီန့ၣ်နၤ ပျံၤလုၢ်တဘိန့ၣ်တဲဝဲ, အဝဲန့ၣ်နီၤ ကွၢ်ထံကွၢ်ဆးဝဲမိၢ်မိၢ်နီၢ်နီၢ်န့ၣ် အတၢ်ကၢတံၢ်သးဒီးဒဲလွဲၢ်န့ၣ်အခီၣ်တဲဝဲ အတၢ်ကၢတံၢ်သးဒီးဒဲလွဲၢ်န့ၣ်အခီၣ်ဒီးမ့ၢ်ထီၣ်ယံၤ, သနာ်က့န့ၣ်နီၤ လုၢ်တဘိန့ၣ် အကၢတံၢ်သးဒီး ထံၣ်ဝဲတၢတၢနီၤ ဒ်သိးပှၤတ့ထီၣ်ဝဲတၢ်လုၢ်လီၢ်န့ၣ် မ့ၢ်ထီၣ်ယံၤတဲဝဲ, အဝဲပှၤဂဲၤဝဲတၢ်မုၢ်ဃၢ်နီၤ တၢ်အူတၢ်ပီတၢ်သံတၢ်ဘၣ်သု တံၤဘၣ်ဃဲန့ၣ် အိၣ်ခူသူၣ်အဃဲ ကွၢ်စံၣ်ဝဲနၤဧၢတဲဝဲ, တဘျီန့ၣ်နၤ ထံၣ်ဝဲလၢဖုသးပှၢ်တဂၤနီၤ ဖုသးပှၢ်တဂၤန့ၣ်တဲဝဲ, ဆ့ၣ်နီၤနၤ ဒ်သိးကျီလီၤမံသွံ ဒ်သိးကျီလီၤဝဲပကတဲမးနီၤ, အဝဲဒၣ် ဒ်သိးကဖီတံၢ်အီၣ်ဒၣ်ဂဲၤထၢၣ်ဂီၤခီဒ်န့ၣ်တဲဝဲ, တၢ်န့ၣ်ဂီၤခီန့ၣ်မ့ၢ်လီၤယ့ၢ်လီၤနီၤ မၤသးမုၢ်ဒုးမုၢ်ဟဲထီၣ် ဘူးထီၣ်လၢမုၢ်ထူၣ်အီၤလံတဲဝဲ ကျီလီၤတၢ်သီၣ်တီၤကျီ တီၤကျီ တီၤကျီနၤဧၢ, ဘျီန့ၣ်နီၤ တံၤဘၣ်ဃဲကွၢ်မိၢ်မိၢ်နီၢ်နီၢ်နၤ, ဝ့ၢ်မဲာ်သၣ်မုာ်ယုၢ်တဲဝဲ, ကွၢ်ဝဲဒၣ်လၢအစုမ့ၢ်ခီၣ်မ့ၢ်န့ၣ် တတ့ဝဲနီတဘျီဘၣ်, အကဆိးန့ၣ်နီၤ အိၣ်န့ၣ်ဃံလဲၤလဲၤနၤဧၢတဲဝဲ, ပှၤတဘျီန့ၣ် တံၢ်ဘၣ်ကဲကွၢ်ဝဲနၤဧၢ, အဝဲဒိထီၣ်ဝဲဖီထီၣ်မတၤလဲၣ်ဒုးတဲတဘၣ်ဝဲဒီး မၤသးဘၢၣ်စၢၤယံၤဒ်န့ၣ်တဝဲ, ကွၢ်စူၣ်ဝဲတဖျၢၣ်ဖိဘျီနၤ, အဝဲက့ၤတဲကျၢၤဘၣ်ဒီး အဝဲဒၣ်ပကတဲမးနီၤ သီခါဖးဒိၣ်ဒ်ဧဲ, ဒီးတဝီသူၣ်ကံၢ်သးပှၢ်နၤ, တၢ်လီၤတူၢ်လီၤဆီရၤမး က့ၤနဲၣ်ပျးအီၤညီဒီးတၢ်ဘ့ၣ်ခံက့ၤဒ် ထိလီၤခိၣ်န့ၣ် ဟးက့ၤဟးမၤခီၣ်ချ့မးတဝဲ, တဘျီန့ၣ်က့ၤ က့ၤ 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 က့ၤနၤ, ဘူးထီၣ်လၢမုၢ်ဃ့လီၤတနၣ်ရံၣ်မးနီၤ, က့ၤတုၤဖဲတၢ်ဘ့ၣ်လီၤန့ၣ်, နၢ်ဟူထီၣ်ဝဲလၢ မၤသးပကတဲမးနီၤ တၢ်ကဲထီၣ်သးဒီးအလီၢ်န့ၣ်, တဝီသးပှၢ်ဒီးပှၤဒူဖိတဝီကလုာ်တဝဲ တံၢ်ဘၣ်ဃဲ, ဟးဃုနၤလၢ တဝီဖိဘျဲၣ်န့ၣ်ထံၣ်နၤဘၣ်, လဲၤသံက့ၤဘီမုၢ်ဖျီ, ပှၤတံၢ်ဘၣ်ဃဲန့ၣ်ဒၣ် အိၣ်ဒၣ်န့ၣ်လၢတဝီပကတဲမးကတီၢ်ထံးလံ, ကၠီၤထီၣ်ဝဲဒၣ်ထွံၣ်ဘ့ၣ်ဒီးပနၢ်ဘ့ၣ်လီၤန့ၣ်, ကွၢ်လီၤကၠိဒၣ်လၢလၤခီန့ၣ် ကိးဆၢဝဲဒၣ်တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်တဝဲ သးအိၣ်လၢအံၤလၢတဝီကတီၢ်ထံးလံဟီ, တၢ်သီၣ်ကဒၢကဒၢကဒၢနီၤ, တဝီသးပှၢ်န့ၣ်နၤဧၢ ဒီးပှၤဒူဖိတဝီခံဂၤသၢဂၤ ဆဲးထီၣ်နၢ်ကုကျီကျီကျါကျါနၤ, အံၤဟ့ၣ်ဒီးတံၢ်ဘၣ်ဃဲနၤဧၢ အကလုၢ်မ့ၢ်ယါ သီၣ်ဝဲဒၣ်လၢတဝီခိၣ်ထီၣ်တဝဲ, အါ ကဲကဲကဲ ပက့ၤထီၣ် ပက့ၤထီၣ် ပက့ၤထီၣ်တဝဲ, တ့ထီၣ်သးဘၣ်နၢ်မၤခီၣ်ချ့မး က့ၤထီၣ် က့ၤထီၣ် က့ၤထီၣ်နၤ, ထိးနိၣ်သးတံၢ်ဘၣ်ဃဲန့ၣ် အၢ ဒီးဘျီ တဝီသးပှၢ်တဲထီၣ်ဝဲဒိၣ်ဖု နဝံလၢမတၤဒုးဘ့ၣ်လီၤပနၢ်ဘ့ၣ်ဧါ လီၤဂာ်လၢပနၢ်ဘ့ၣ်တၢ်ဘ့ၣ်လဲၣ်နၤအံၤ, အဝဲက့ၤထီၣ်ကၠီၤလီၤဖၠၣ်ကတီၢ်ထံးနီၤ, ကတဲကိးဒၣ်သီခါဖးဒိၣ်ဖၠၣ်အိၣ်တဝဲ, တဘျီန့ၣ်နၤ တံၢ်ဘၣ်ဃဲန့ၣ် မဲာ်သၣ်မၤသးဒ်သိးဂၢၢ်ဂၢၢ်နီၤ ပှၤကညီအိၣ်ခါတံၢ်တံၢ်, မၤသးအိၣ်ဒီးဟံးနၤ ပှၤတဝီသးပှၢ်ဒီး ကၠူကၠီကၠူကၠီကယီဒီးယ့ၣ်တဝဲ က့ၤထီၣ်တုၤဝဲလၢပကတဲမးနီၤ ဖၠၣ်ခီၣ်ထံးတဘိးတယၢၤလီၤန့ၣ်တဝဲ, ပာ်လီၤဝဲတၢ်ဘ့ၣ်န့ၣ်ဃဲ, သီခါဖးဒိၣ်တပၤန့ၣ်နၤ, ဒီးတပှဲၤဝဲနဲၣ်ဝဲဒီးထံၣ်ထီၣ်ဝဲတံၢ်ဘၣ်ဃဲက့ၤလီၤ စံၣ်လီၤဒီးယ့ၣ်လီၤတဝဲ, စံၣ်လီၤဝဲကျီကျီကျါကျါလီၤန့ၣ် ထိးလီၤခိၣ်နၤ ဒီးဖျီတကးကံ, တမ့ၢ်ဘၣ်နၤ အဝဲဒၣ်ကစၢ်, အံၤတၢ်ဘ့ၣ်ခံက့ၤအံၤမနၤနီၤ, တဲပျးဝဲတၢ်ကဲထီၣ်သးဒီးတတီၤတတီၤတီၤနီၤ, တၢ်ဘ့ၣ်လၢဆံးက့ၤမ့ၢ်ဒၣ်ထွံၣ်ဖိတဒုန့ၣ်မ့ၢ်နီၤ, မ့မ့ၢ်လၢတၢ်ဘ့ၣ်ဒိၣ်ဂၤမ့ၢ်ဒၣ်ပနၢ်ဘ့ၣ်မ့ၢ်နီၤ တၢ်သူသူဖးဒိၣ်ဒုန့ၣ်တဝဲ ဝံၤတဘျီန့ၣ်နီၤ, သီခါဖးဒိၣ်မဲာ်ချံကျိထီၣ်မးယ့ၣ်လီၤနၤ, အါ, တဝီသးပှၢ်နဒၣ်ဒုး နကဘၣ်မၤဆိလၢအဝံၤလၢအချ့လီၤ, နမၤဆိမဲတဝံၤမဲတချ့ဘၣ်ဒုးတညီဘၣ်, တညီဘၣ်, နတဝီအံၤ ဘၣ်သ့ၣ်သ့ၣ်ဒီးပှၤကွၢ်နသုတမုာ်ဘၣ်ဒီးပှၤကူၣ်ဖးထီၣ်သုတၢ်လၢ တမံၤမံၤယၤဒီး အဝဲတညီဘၣ်, တညီဘၣ် တညီဘၣ် ကဲနထံၣ်တၢ်လီၤတူၢ်လီၤဆီမံၤမံၤယၤဒီး ဒီးထံၣ်ဝဲနၤဧၢကစၢ်, ထံၣ်ဝဲဒၣ်ဖုသးပှၢ်တဂၤတဝဲ, လုၢ်တဘိန့ၣ်နီၤ ကဘၣ်လဲၤလူၤပှၤယိာ်ဝဲဘၢၣ်စၢၤဖးညါဒီးတဝီအံၤ, သနာ်က့န့ၣ်နၤ စုမ့ၢ်ခီၣ်မ့ၢ်န့ၣ်နၤဧၢ တတ့ဝဲနီတဘျီဘၣ်နီၤ တၢ်အိၣ်ဃးယုၢ်တဝဲ, တဲပျးဝဲဒ်သိးထံၣ်ဝဲဖုသးပှၢ်န့ၣ်နီၤ တဲပျးဝဲတတီၤ တတီၤတတီၤတတီၤလီၤန့ၣ်တဝဲ ပှၤတဘျီန့ၣ်တဝီသးပှၢ်တဲထီၣ်ကဲ အဝဲပမၤယမၤနီၢ်လီၤတသ့လၢၤဘၣ်မ့ၢ်နီၤ, အဝဲဒုးကွၢ်ဒီးဘၣ်ဒီးလၢမုၢ်နလါဘၣ်လံ ကဲမုၢ်က့ပကဖျိးကဂီၤလီၤတဝဲ, တဘျီန့ၣ်တဲထီၣ်သးဘၣ်နၢ်ဘၣ်နၢ်နီၤ တံၢ်ဘၣ်ဃဲန့ၣ်တဝဲ, တဘျီန့ၣ်နီၤ မၤသးတချုးဟးထီၣ်ဟးလီၤန့ၣ်နီၤ ဆူၣ်တီဝဲန့ၣ်နီၤ ဒ်သိးဘါထီၣ်တၢ်မတၤဆူၣ်တီဝဲဒီးယ့ၣ်တဝဲ တဘျီန့ၣ်နီၤ တုၤလၢမုၢ်ဝါထီၣ်ပံလ့လ့ ပံလ့လ့လီၤနီၤ ပှၤစှၤဘၣ်တဝဲ အိၣ်ဂၤ 20 ဘျဲၣ်ဘျဲၣ်လီၤက့ၤနီၤ တီၢ်ပျိၢ်ဒီးပာ်ထီၣ်ယ့ၣ်တဝဲ, ဒဲးဃဲးဒဲးကွၢ်နီၤ ဒ်သိးကၠီဝဲတၢ်ဒီသဒၢအဂီၢ်လီၤ သ့ၣ်ညါလံ, အဝဲကဘၣ်မ့ၢ်ပှၤဂဲၤဝဲတၢ်သ့တၢ်ဘၣ်နီၤ တၢ်မူဃူတၢ်မုၢ်ဃၢ်သ့ၣ်တဖၣ်န့ၣ် တၢ်သ့တၢ်ဘၣ်လီၤ. တဘျီန့ၣ်နီၤ ခဲန့ၣ် သီခါတဲပျးနဘၣ်မၤဒ်န့ၣ်ဒ်န့ၣ်မ့ၢ်နီၤ တဲပျးဝဲတတီၤတတီၤလီၤန့ၣ်တဝဲ, တဘျီန့ၣ်ဖျိးလီၤတဝဲ တဘျီန့ၣ်ဖျိး, ဖျိး, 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 ဖျိးနီၤ လဲၤတုၤဝဲတၢ်ကဲထီၣ်အလီၢ်န့ၣ် ပိာ်ထီၣ်ဝဲလုၢ်တဘိန့ၣ်တဝဲ ပိာ်, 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 ပိာ်နီၤ, တဖျၢၣ်ဘျီကွၢ်စံၣ်ဝဲန့ၣ်တဝဲ, အုၣ်ဒီးကီလီၤ, တံၢ်ဘၣ်ဃဲန့ၣ် မဲာ်ချံကျိထီၣ်မးယ့ၣ်လီၤတဝဲ ဒီးဖဲပကတဲမးနီၤ တၢ်ကၢတံၢ်ဝဲဒၣ်ပကတဲမးနီၤ လုၢ်တခါအံၤန့ၣ်တဝဲ ဒီးတၢ်ကၢတံၢ်ဝဲဒၣ်ဖုသးပှၢ်ဟံၣ်န့ၣ်တဝဲ တမ့ၢ်ဟံၣ်လၢၤဘၣ်. ကဲထီၣ်သးဒ်သိးတပှီၤဖးဒိၣ်ဒီလိၣ်တဝဲ, ဒ်သိးတပှီၤဃံသံဒ်န့ၣ်တဝဲ, လုၢ်တဘိဒုးကၢတံၢ်နၤတပှီၤလီၤတဝဲ. အပှၤဝဲကွၢ်ဝဲကိးပူၤအီၤမးတဂၤ, တဂၤတဂၤတဂၤတဝဲ. ဒီးဖျီ ဒိၣ်ဖုဘၣ်ဃဲဒၣ်အံၤ, ဒီးလံၣ်ဒၣ်ဒီးလံၣ်ပိာ်ဟဲမဲာ်, နမ့ၢ်နပံၤဒံးဧါနၤအံၤ, ဒီးမၤမူနီၢ်အံၤဒီး ဒီးနဖိနမါသံဝံၤအလီၢ်ခံဒီး ဒီးတၢ်မုၢ်ဃၢ်ဒဲတပျုၤနၤ ထိနၤတီၢ်နၤ တၢ်မ့ၢ်တပံၤဒံးဧါ, နကွၢ်ဒ်ဒဲမနုၤလဲၣ် နကွၢ်ထံကျိဖိန့ၣ် ကပၤန့ၣ် အိၣ်ဝဲတပှီၤဖးဒိၣ်တလိၣ်န့ၣ် ပှၤတံၢ်ဘၣ်ဃဲန့ၣ် တုၤလၢပှၤဒူဖိတဝီဒီးတဝီသးပှၢ်တဲထီၣ်တၢ်ဒ်န့ၣ်လီၤန့ၣ် ထံၣ်ယၤတဘၣ်လီၤယဲၢ်မနၤ. တဲပှၤညီသ့ၣ်မၤသးပှၤတနာ်အီၤလၢၤဘၣ်မ့ၢ်နီၤ, ဘၣ်မနုၤဃိလဲၣ်တၢ် ဒဲဒဲတအိၣ်နီတဖျၢၣ်လၢၤ အိၣ်ဝဲတပှီၤတီၢ်ယုၢ်ဒ်န့ၣ်တဝဲ. မၤတဘၣ်ဘၣ် သးကလဲၤကွၢ်ကွၢ်တဘျီဖိတဝဲ. တဘျီန့ၣ် ပှၤလဲၤပိာ်ခံနီၤ ပှၤဆ့ၣ်နီၤဘၣ်နီၤ ပှၤနံၤဘၣ်ကမူၣ်ကမူၣ်န့ၣ်နီၤတဝဲ. တဘျီတံၢ်ဘၣ်ဃဲလဲၤလီၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဝဲ. လူၤစၢ်ကွၢ်ဝဲတပှီၤလိၣ်န့ၣ် မိၢ်မိၢ်နီၢ်နီၢ်နီၤ လီၤတူၢ်လီၤဆီတအိၣ်နီတမံၤဘၣ်တဝဲ. အၢ ကဲထီၣ်ဝဲလဲၣ် တၢ်တကွဲးနီၤ ပှၤနီၢ်ဝါလၢနဲၣ်ပှၢ်တဲအီၤနီၤ, တၢ်သ့ၣ်တဖၣ်န့ၣ် နမ့ၢ်ထံၣ်တဘျီဃီနဘၣ်မၤလီၤမးနီၤ, နထံၣ်တဘျီဃီနသ့ၣ်ညါလံ နမ့ၢ်တဂဲၤအီၤဘၣ်န့ၣ် လၢခံနမ့ၢ်ပာ်အီၤသး နကဟးက့ၤဂဲၤအီၤန့ၣ် နထံၣ်အီၤလီၤဘၣ် တၢ်သ့ၣ်တဖၣ်လီၤမၢ်လီၤ. ပှၤတဘျီန့ၣ် ကွၢ်ခိၣ်ကွၢ်နၢ်နၤဧၢ လူၤစၢ်ကွၢ်ဝဲန့ၣ် သ့စုသ့ခီၣ်ပျၢ်ပျၢ်နၤလီၤန့ၣ်, ကဲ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  မၤတဘၣ်ဘၣ် အဝဲတမ့ၢ်သးလံၣ်အီၣ်သုဒီးယ့ၢ်ဘၣ် တဝီသးပှၢ် ပှၤဒူဖိတဝီဖိသ့ၣ်, အဝဲသးထံၣ်တသးမဲာ်လီၤမးနီၤ, နာ်က့ဒီးမၤတဘၣ်လီၤယ့ၢ်ဘၣ် ကဲထီၣ်သးဒ်အံၤ လီၤတူၢ်လီၤဆီရၤမး တၢ်ကဲသးထံၣ်ဘူးဘၣ်နီတဘျီဘၣ်တဝဲ. တဘျီန့ၣ် ပှၤက့ၤတဲနံၤဘၣ်ဝဲဒီး တံၢ်ဘၣ်ဃဲၤဂၤပျုၢ်ထီၣ်ရီၤထီၣ်လံ ဘၣ်နီၢ်နီၢ်နံၤမးကၤ ကၤကၤကၤတဝဲ. ပှၤဖဲပှၤနံၤဝဲကၤကၤအဆၢကတီၢ်န့ၣ်နီၤ ပှၤမၤသးဒိၣ်ဖုတဂၤနၤဧၢတဝဲ သီၣ်သဲဝဲမဲာ်သၣ်မုာ်ယုၢ်နၤ, မဲာ်သၣ်မုာ်မးတကးဘၣ်နၤဧၢတဝဲ ပှၤမၤသးဒ်သိးမဲာ်သၣ်ထီၣ်ဂီၤကယီကယီသီၣ်တသဲဘၣ်ဘၣ်နၤလၢပှၤကျါန့ၣ်ဝဲ. က့ၤလီၤဒီးတံၢ်ဘၣ်ဃဲၤကွၢ်ဝဲလီၤတူၢ်လီၤဆီနၤသ့ၣ်တမ့ၢ်လၢလီၤတူၢ်လီၤဆီန့ၣ်တဲဝဲ တံၢ်ဘၣ်ဃဲၤတဲလီၤန့ၣ် ကျဲကျးခိၣ်ကျဲကျဲကျဲလီၤတဝဲ တသီၣ်တသဲဘၣ်. က့ၤလီၤတုၤလၢတဝီလီၤန့ၣ်နီၤ ပှၤမၤသးမုၢ်ဘၣ်လါဘၣ်နီၤယံာ်တၢ်န့ၣ် လဲၤတၢ်ဒီးက့ၤတၢ်န့ၣ်နီၤ မၤသးဘၣ်တနံၤမုၢ်လီၤယံာ် တံၢ်ဘၣ်ဃဲၤတပာ်သူၣ်ပာ်သးဘၣ်နီၤ. တဘျီန့ၣ်က့ၤထီၣ်လၢဖံးယၤန့ၣ်နီၤ တဲကျၢၤဘၣ်က့ၤဝဲသီခါလီၤဒီး သီခါဖးဒိၣ်တပၤတဲထီၣ်ဘၣ်နီတမံၤဘၣ် တကးကံဃဲၤ, အဝဲဒီးပှၤဒူတဝီထံၣ်အီၤဝဲဒီး မ့ၢ်တဲနၤဒီးနဘၣ်တူၢ်လိာ်လီၤတဘၣ်နီတမံၤဘၣ်တဝဲ. တဘျီန့ၣ်နီၤ မၤသးဒိၣ်ဖုလၢလဲၤပိာ်ဝဲတဝီသးပှၢ်ခံတဂၤန့ၣ်တဝဲ, ပှၤက့ၤတုၤဝဲဟံၣ်န့ၣ်သီၣ်သဲဝဲတဝဲ, မံနီၤပာ်ထီၣ်စုလၢမဲာ်တူၢ်န့ၣ်နၤ, ကျ့ၣ်ဝဲဒီးအဃဲၤဝဲယီၢ်ဒ့လိၤဘ့ၣ်နီၤ ပာ်ဝဲတၢ်ကထီၣ်န့ၣ်ဃဲၤတဝဲ. ပှၤတဘျီန့ၣ် အမါန့ၣ်တဲထီၣ်ယကဲ ပှၤဘုပှၢ်အီၣ်မ့ၤအီၤ ဒီးတၢ်ဆၢကတီၢ်ဘၣ်လီၤလံ, ဒီးဒိၣ်ဖုဖးဃဲၤတဲသုဒ်လီၤ လဲၤဃုဃာ်တၢ်ဒီး ဘၣ်မ့ၢ်ထံၣ်ဧါနီၤ ယဲန့ၣ်မ့ၢ်လီၤတူၢ်လီၤဆီမ့ၢ်အမါကၢ်အီၤဒ်န့ၣ်တဝဲ. တတဲတၢ်ဒီးမါမးနီၤ မဲာ်သၣ်အိၣ်မးမုာ်ယုၢ်နီၤ, ပှၤဒီးအမါန့ၣ်ကွၢ်ဒီးပျံၤဘၣ်ကယီယီဒီးယနီၤ အမါန့ၣ်တဲထီၣ်တဲလီၤတၢ်နာ်က့သ့ၣ်ဒီး အဝဲတဲဆၢထီၣ်မးလီၤ မၤသးဘံၣ်လီၤမဲာ် အမါဆိကမိၣ်လီၤဘှံးလီၤတီၤမံတဝဲ. မၤသးဟါလီၤခီလံမးနီၤ အမါဒီးအဖိန့ၣ်နၤ မၤသးအဖိန့ၣ်နီၤ, မၤသးဒ်သိးပကတဲမးနီၤ ကန့ၢ်ဝဲ 12 နံၣ်တဂၤ ဒီး 13 နံၣ်တဂၤတဝဲ. မၤသးပှၤကညီလၢညါဟံၣ်ဖိဘၣ်နီၢ်နီၢ်နၤ ဟုးဒုးအိၣ်ဒီးယမး ဆ့ၣ်နီၤအီၣ်မ့ၤအဖိန့ၣ် ပိာ်ခွါခံဂၤလၢာ်လီၤတဝဲ. ဆ့ၣ်နီၤအီၣ်မ့ၤလီၤန့ၣ်နၤ တဘျီန့ၣ်နီၤ မၤသးဖဲပှၤအီၣ်မ့ၤအီထံအစ့ၣ်ထီၣ်အဆၢကတီၢ်န့ၣ်တဝဲ, ဝဲထုးထီၣ်ဝဲဃဲၤကယီကယီကယီနီၤ ကျ့ၣ်ဝဲအမါဒီးအဖိန့ၣ်နၤဧၢ မဲာ်သၣ်ဘၣ်ဟ့ညီ တဘျီန့ၣ်နၤ တၢ်ယါထီၣ်ဃဲၤဘၣ်ဘၣ်န့ၣ် အဖိခွါလၢဆံးဂၤထံၣ်ဆိဝဲ, ဟ့ မိၢ်ဧၢ ပၢ်ပၢ်ကကျီနၤ မိၢ်နၤ, လၢပၢ်ပၢ်ကကျီနၤလီၤအမိၢ်န့ၣ်နၤဧၢ, အ့ သးသးဖိခွါဂၤတဲတၢ်လၢ်လဲၣ်နၤ, ဃၣ်လီၤလီၢ်ခံကွၢ်န့ၣ် ဃဲၤကနၣ်ဒီးအမိၢ်မဲာ်တူၢ်ခိၣ်န့ၣ်ညါ နုာ်လီၤဝဲဃဲၤကနၣ်တဝးန့ၣ်တဝဲ, သွံၣ်ခးဖိးမဲာ်ကျိၣ်နၢ်ကျိၣ်လီၤဃံနၤဧၢ, မ့ၢ်တပၢၤမ့ၢ်ကသူထံကပၤတဘၣ်တၢ်သွံၣ်ခးဖိးန့ၣ်, အဖိခွါခံဂၤန့ၣ် ညိလီၤမၤဟံၣ်ပူၤန့ၣ် ခရါ ကျါ သးပၢ်ကျီသံသးမိၢ်, သးပၢ်ကျီသံသးမိၢ် လဲၤထီၣ်ကွၢ်ကွၢ်တဘျီတဝဲ. ပှၤတဘျီန့ၣ် ပှၤဒူတဝီဒီးနၢ်ဟူထီၣ် အ့ဟ့ ဖိဒိၣ်မတၤလဲၣ်, ဟ့ တဝီသးပှၢ်ဧၢ သးပၢ်ကျီသံသးမိၢ်တဝဲ. လၢကျီသံသးမိၢ်လီၤနၤ ပှၤတဘျီန့ၣ်နီၤ ပှၤဒူတဝီစံၣ်လီၤမၤကျီကျီကျါကျါနၤဧၢ, ပှၤမုၢ်လံၤပှၢ်ဟံၣ်ခိၣ်ဃၢၤဖဲ ပကတဲမးနီၤ အဘူးသ့ၣ်တဖၣ်န့ၣ် ပျံၤတၢ်ဖုးတၢ်နၤဧၢ ကိးပသူကၠီၤကဒီးဒ်တဖိတဝဲ. ဝ့ၢ်ပှၤလူၤပြဲၤမးလွံၢ်ဂၤယဲၢ်ဂၤပြဲၤန့ၢ်ဝဲ ကျီဝဲညီဘူၣ်ကဘၣ်ဘူၣ်ကဘၣ်နၤ ပှၤကွၢ်လၢ ပကတဲမးနီၤ အမါဒုးသံလံဖဲန့ၣ် ဝံၤလီၤဖဲန့ၣ် တၢ်သွံၣ်လဲၤလဲၤတဝဲ. ပှၤတၢ်ပြူထီၣ်လံဖဲတဝီပူၤန့ၣ် နၤအၢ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 နၤ, ပှ့ၢ်မဲာ်သၣ်မၤဂီၤအိၣ်နၤဧၢ လူၤကျီဝဲညီလီၤတဝဲ ပှၤပှၤစံၣ်ဖျဲးဖျိညါန့ၣ်နၤ, ပှၤတဘျီန့ၣ်နီၤ ဟူထီၣ်လၢဖဲယၤန့ၣ်တဝဲ, ပှၤတံၢ်ဖးဃဲၤန့ၣ်နၤဧၢ မၤသးလၢသူၣ်ကံၢ်သးလဲပူၤ တၢ်ကဲထီၣ်သးတမံၤမံၤနၤဧၢ, အပှၤ အဝဲဒၣ်ကစၢ် အဝဲဒၣ်တပျံၤဒီးကလဲၤကွၢ်ကွၢ်လၢတဝီတဘျီတဝဲ. ပှၤညိလီၤမးနၤဧၢ, ဒီးသီခါဖးဒိၣ်ကိးလူၤချုးလီၤတဝဲ တံၢ်ဖးဃဲၤလဲၤစံၣ်မး တၢ်အိၣ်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 နၤဧၢ ကွၢ်ဒ်န့ၣ်, ပှၤထုးထီၣ်တီၢ်ပျိၢ်ဒီးပှၤကခးလီၤတဝဲ, ပှၤတဘျီတံၢ်ဖးဃဲၤတဲဝဲ ဟဲ အိၣ်ခိးခိးခးတဂ့ၤခးတဂ့ၤ, နခးနာ်က့သ့ၣ်တဘၣ်တၢ်တဂၤန့ၣ်မးနီၤ ဘၣ်ဖဲဒိၣ်ဖုဂၤလီၤတဝဲ. အ့ဒီးကျီသံအမါ မ့ၢ်မူၤထီၣ်သ့ဝဲလီၤနကွၢ်ဒ် အမဲာ်သၣ်လီၤဝဲမူၤန့ၣ် မဲာ်သၣ်မၤဂီၤအိၣ်န့ၣ်, မူၤတမ့ၢ်ဘၣ် မူၤတမ့ၢ်ဘၣ် တၢ်ဂ့ၤအီၤတၢ်ဒိးအီၤတဝဲ, ပျဲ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 ကွၢ်ဒဲး ပျဲကွၢ်ဒဲးတဝဲ. ပှၤတဘျီတုၤလၢထံၣ်ထီၣ်ဝဲနီၤ တံၢ်ဖးဃဲၤတဝဲ တဲတၢ်ဒီးပှၤဒူတဝီဒ်နီၣ်န့ၣ်, အဝဲတလူၤကျီလီၤပှၤဒူဖိလီၤဝဲ, ဝဲပတုာ်မၤခရူနီၤ, အဝဲလ့ၣ်ဝဲဃဲၤကနၣ်န့ၣ် ဒီးမၤသွံၣ်န့ၣ်နၤ ခံခီယၢ်ပၤန့ၣ်တဝဲ. တၢ်လၢပှၤသွံၣ်မ့ၢ်ဝဲဆၢဝံၣ်သိဒိၣ်န့ၣ် ကနဲကၠီတၢ်နုၢ်ထံန့ၣ်မုၢ် ပှၤဝဲကွၢ်ဖှိၣ်ဒီဒူၣ်ဒီထၢန့ၣ် ဘၣ်မနုၤအဃိလဲၣ်နီၤ ထံၣ်ဘၣ်ယၤနီတဘျီဘၣ်တဝဲ. တံၢ်ဖးဃဲၤန့ၣ်နၤ တဲဒီးကဲ အဝဲအံၤန့ၣ် နမ့ၢ်ဘူၣ်တၢ်တဘၢဘၢန့ၣ်နီၤ တလိၣ်ကျီပှၤဒူဖိတဝီဖိဘၣ်. ကဲဒိၣ်ဖုနသူနီၤ တီပျိၢ်သ့ၣ်တဖၣ်န့ၣ် ခးစိာ်တက့ၢ်နီၤ တဘၣ်တၢ်ဒုးန့ၣ်ဘၣ် ကဘၣ်ဖဲသးဒိၣ်ဖုတဂၤလီၤတဝဲ. ကဲ အဝဲဒီး အဲၣ်ဒိးစါစုစါခီၣ်ဒုးန့ၣ်လီၤမးနီၤ. တံၢ်ဖးဃဲၤတဲထီၣ်န့ၣ်လီၤန့ၣ်နီၤ အဝဲဟဲမးညၣ် ညၣ် ညၣ်နီၤ အဝဲကျီတံၢ်ဖးဃဲၤ တံၢ်ဖးဃဲၤပလဲၤနီၤ တံၢ်ဖးဃဲၤတီစုဃဲၤလီၤတဲနီၤ ထိထီၣ်သးလံကဲတဝဲ နၤထိယၤထိနၤဧၢ ပှၤပြဲးတဘူၣ်နီတဂၤဘၣ်တဝဲ ပှၤတဘျီန့ၣ်နၤ တၢ်ပြၢထီၣ်လံ ဒီးတၢ်ဆူၣ်ဒီး ဆူၣ်တဂီၤဆူၣ်ယဲနၤ ပှၤပြဲးလီၤဘၣ်တဝဲ ပြဲးနၤကသ့ၣ်မ့ၢ်လၢတန့ၢ်ဘၣ်မးနီၤ. ထိ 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 ဒီးဖံအဝဲတံၢ်ဖးဃဲၤသ့ၣ်တံၢ်ဖဲကိာ်ဘိန့ၣ်နၤဧၢ တံၢ်ဖးဃဲၤမၤခီၣ်ဒီး ဒီးယီၢ်ဒ့န့ၣ်သ့ၣ်တံၢ်ဃာ်လီၤန့ၣ် လီၤဃံၤလံတဝဲ လူၤပှၢ်လူၤပျံၤလူၤဝါထီၣ်ဖဲန့ၣ်တဖံအဝဲယံၤတဝဲ ပှၢ်တဘျီန့ၣ်နၤဧၢ ကွၢ်ကၠိဝဲလၢပှၤတဂၤအလိၤန့ၣ်တဝဲ တၢ်ဟးထီၣ်ဝဲဒ်သိးမ့ၣ်အူလုာ်သူသူတဝဲ ဝ့ၢ်နထံၣ်ဧါန့ၣ် ဒိၣ်ဖုဖးဃဲၤ ဖဲနဖီတံၢ်ပှၤတဂၤန့ၣ် အလိၤန့ၣ် နကွၢ်ဒံး လီၤဂာ်ဒ်သိးတၢ်ဝံတၢ်ကလၤသူသူဟးထီၣ်န့ၣ်တဝဲ တံၢ်ဖးဃဲၤနထံၣ်ဝဲဘၣ်တဝဲ သနာ်က့ပှၤဒူဝဲတဝီထံၣ်ဝဲဒီတဝီတဝဲ ဟးထီၣ်ဝဲကယီ ကယီကယီနီၤ အသးပှၢ်တဝဲဒၣ် အသးပှၢ်န့ၣ်နီၤ ကူတၢ်ကၤတၢ်န့ၣ် လီၢ်လံၤဖီဃာ်လၢလံမၤသီၣ်မၤဂီၤအိၣ်တဝဲ တဘျီန့ၣ်ကလံၤဖိန့ၣ်နီၤ အိၣ်လၢမုၢ်ထီၣ်တခီန့ၣ်နီၤ ဟဲလီၤဝဲဟီတဝဲ တဲဘၣ်ဝဲတၢ်ကလၤလီၤန့ၣ် တၢ်ကလၤတဂၤဖုသးပှၢ်န့ၣ်လီၤမၢ်လီၤတဝဲ တဘျီန့ၣ်ပှၤတဂၤန့ၣ် တုၤလၢဖုသးပှၢ်ဟးထီၣ်အလိၤလီၤမၢ်လီၤန့ၣ်တဝဲ တဘျီန့ၣ်အကစၢ်န့ၣ်နၤ လီၤဘှံးလီၤတီၤတဃိးတဝးလီၤဘၣ် စုလီၤကၢ်ခီၣ်လီၤကၢ်လၢာ်ဘျီတဝဲ တဘျီတံၢ်ဖးဃဲၤဒုးသ့ၣ်တံၢ်ဃဲၤဃဲၤလီၤ တပျၢ်ဒံးဘၣ်နၤဧၢ တဘျီန့ၣ်တဝီသးပှၢ်ပှၤဒူဝဲတဝီတဲဝဲတံၢ်ဖးဃဲၤက့ၤ ဟ့ ဒိၣ်ဖုဧၢ ပျၢ်က့ၤ ပျၢ်က့ၤ ဒိၣ်ဖုပျၢ်က့ၤ ပှၤတဂၤန့ၣ်ကွၢ်ကွၢ်ဒ်နၤ မ့ၢ်ကီးပှၤဟးထီၣ်တၢ်ဒုးဟးထီၣ်အလိၤန့ၣ် ဟးထီၣ်လံတဝဲ တံၢ်ဖးဃဲၤပျၢ်ဒ်န့ၣ်ပှၤတဂၤန့ၣ် မဲာ်ဘှဲၣ်နါဘှဲၣ်နၤဧၢ ဘူၣ်ကသံဂီၤတဝဲ ပှၤတဘျီန့ၣ်နၤ ဟိးဂဲၤန့ၢ်လီၤဘၣ်မံနီၤ တံၢ်ဖးဃဲၤလူၤကွၢ်နၤနၤ တမ့ၢ်ဘၣ် ပှၤဒိၣ်ဖုဖးဃဲၤ နဖီၣ်ပှၤတဂၤန့ၣ်ဒီးတၢ်ကလၤဟးထီၣ်ခါနထံၣ်အီၤ ယထံၣ်ဘၣ်န့ၣ်သ့ၣ်ညါလီၤ တၢ် ကဘၣ်မ့ၢ်တၢ်သးပှၢ်တဂၤဒၢးလီၤမးနီၤ ပှၤတဂၤအံၤ ကအိၣ်တၢ်လီၢ်ဖဲလဲၣ်န့ၣ် အိၣ်ဒီးတၢ်သ့တၢ်ဘၣ်ဒုးအစိကမီၤဖးဆူညါ ကဲကဲကဲ အဝဲန့ၣ် က့ၤထီၣ်ကွၢ်ကွၢ်တဘျီဖိနၤ တဘျီန့ၣ်ပှၤက့ၤထီၣ်ကွၢ်တၢ်လၢအမါဟံၣ်ပူၤန့ၣ် ဒီးအမါတဂၤဒီးတၢ်မဲာ်သၣ်ပှၤဘှဲၣ်ကဒဲး တၢ်ဝၤကျီခိၣ်သၣ်ဂံၢ်သဲၣ်ဖးလၢလံ အဖိခံဂၤန့ၣ် ပျံၤတၢ်ဖုးတၢ်နၤဧၢ က့ၤလၢက့ၤလၢဃီတဘူၣ်လီၤဘၣ် ကွၢ်ပၢ်လဲၤမၤဘူးပၢ်တဘူၣ်လီၤယိၣ်ဘၣ်တဝဲ ဒီးဟီၣ်ဒီးယၢနီၤ ဖိသၣ်မံတၢ်သးနံၣ်တပှဲၤဒ်န့ၣ်နီၤ အ့ၣ်လီၤစုအ့ၣ်လီၤခီၣ်ပျံၤတၢ်ကနီၤနီၤလၢပျီတဝဲ တံၢ်ဖးဃဲၤန့ၣ်နၤ တုၤလၢပကတဲမးနီၤ ခဲန့ၣ် ကွၢ်က့ၤဝဲဒိၣ်ဖုဂၤတၢ်နီၣ်သးမူနီၢ်လီၤန့ၣ် ဒီးဖျီၣ်ဒိၣ်ဖု နနီၣ်သးဒီး ဒီးလီၤဘှံးလီၤတီၤဒီးစုလီၤကၢ်ခီၣ်လီၤကၢ်သးလီၤ မတၤဒုးကဲထီၣ်သးဒီးယၤလီၤဒိၣ်ဖု အဝဲမၤတဘၣ်လီၤယိၣ်ဘၣ်မးနီၤ က့ၤထီၣ်ကွၢ်လၢနဟံၣ်ပူၤန့ၣ် ကဲထီၣ်သးဒ်လဲၣ်န့ၣ် မၤတဘၣ်လီၤယိၣ်ဘၣ်မးနီၤ အဝဲအံၤအနီၢ်ကီၢ်တမ့ၢ်တၢ်ကမၣ်ဘၣ် ကဲထီၣ်သးန့ၣ် တကထၢတၢ်က့ၤ တဘၣ်ဆဲးဒီးနၤဘၣ်မးနီၤ က့ၤထီၣ်ကွၢ်ကွၢ်ဘျးဝဲတဝဲ ဖိခွါ ဒီးဖျီၣ်သဲ ဒီးဟီၣ်ဒီးယၢဒီးမဲာ်ထံမဲာ်နိ ကွၢ်ပၢ်မဲာ်တဘူၣ်တဂၤမးတဘူၣ်ဘၣ်တဝဲ အပၢ်န့ၣ်က့ၤထီၣ်လၢဟံၣ်ပူၤန့ၣ်နီၤ ကွၢ်လီၤအမါန့ၣ် ဟၢ ဒီးဖျီၣ် ပှၤမုၣ်ပှၢ် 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 ဒိၣ်ဖုဖးဃဲၤ ကဲထီၣ်သးဒ်လဲၣ် ဒိၣ်ဖုဖးဃဲၤ တဲဘၣ်ဘၣ် ဒိၣ်ဖု အံၤမ့ၢ်တဲပျးဒုဒီး မၤတဘၣ်လီၤယိၣ်ဘၣ် ဒူဝဲတဝီဒီးကတဲပျးတၢ်လီၤ သးအံၤသးကွၢ်လီၤဒ်အံၤ သးသူၣ်တမုာ်သးတမုာ်ဘၣ် ဒိၣ်ဖု ပှၤမုၣ်ပှၢ် ပှၤမုၣ်ပှၢ် ဒိၣ်ဖုဖးဃဲၤ တဝီသးပှၢ်ဧၢ ပှၢ်တဝီသးပှၢ်န့ၣ်နီၤ ကွၢ်လီၤန့ၣ် ဂ့ၤဂ့ၤမးခိၣ်ဒီးယ့ၢ်လီၤတဝဲ ပှၢ်တဘျီန့ၣ်နီၤ တံၢ်ဖးဃဲၤန့ၣ်နၤ တဲဝဲတဲပျးဒံးဝဲမးနီၤ တုၤလၢအကစၢ်န့ၣ်သးခုလီၤမိၢ်မိၢ်နီၢ်နီၢ်ဒီး ဒုးကူကလံၤဃာ်ကလဲၤဝဲအမါနီၤ ဘိၣ်ထီၣ်အမါခိၣ်သၣ်ဃံမိၢ်နီၢ်နီၢ်န့ၣ် တံၢ်ဖးဃဲၤန့ၣ်နၤ လဲၤဟံးန့ၢ်ဝဲသ့းတဘံၣ်ဃဲ သနာ်က့န့ၣ်နၤ စးထီၣ်ဘိလံ ဒ်သိးပာ်ဂၢၢ်က့ၤဝဲပှၤဂၤသးနီၤ ဒ်သိးမ့ၢ်ဘၣ်ဂီၢ်ကယီကယီဒီးသးဂၢၢ်ထီၣ်စဲးဖိ ကဲ အဝဲအံၤဒိၣ်ဖု မၤတဘၣ်ဘၣ်နီၤ အဝဲတၢ်ဂ့ၢ်တၢ်ကျိၤကဲထီၣ်သးဒ်အံၤနီၤ ကဘၣ်မ့ၢ်တၢ်တဂ့ၤတဝါဘၣ်န့ၣ် ဒၢးနၤလၢန့ၣ်လံမးနီၤ ဖဲနဟးက့ၤခါန့ၣ် သးတပာ်သူၣ်ပာ်သးဒီးယ့ၢ်ဘၣ် နတသီၣ်နသဲဘၣ် ဆိကမိၣ်သးလၢနလဲၤတၢ်တက့ၤတၢ် နဟးက့ၤလီၤဘှံးလီၤတီၤဒီးသးတကးနၤထီထီဒီးယ့ၢ်ဘၣ် အံၤကဲထီၣ်သးဒ်အံၤနီၤ အဖိခွါန့ၣ်တဲပျးဒီးယ့ၢ် တံၢ်ဖးဃဲၤတဲပျးဒီးယ့ၢ်နီၤ ကဲန့ၣ်ပှၤဒူတဝီထံၣ်ဝဲဒီတဝီနီၤ ဒ်သိးတၢ်ဝံတၢ်ကလၤဟးထီၣ်ဖဲအလိၤတဝဲ တဘျီတဘျီန့ၣ်နီၤ အီၣ်အီပၠးသံခီခီ ဟီၣ်ပၠးခီခီနီၤ ဒီးစံးပာ်ပၠးနၤအံၤခီခီနီၤ မၤတဘၣ်နီတကၠိၢ်လီၤတဝဲ တဘျီန့ၣ်နၤ ကဲထီၣ်သးဝံၤအလီၢ်ခံ ပှၤမၤဂ့ၤမၤဝါက့ၤဝဲနီၤ ဒိၣ်ဖုဂၤန့ၣ် အမါဝံၤလီၤန့ၣ်ဒီး အဖိန့ၣ်ပိာ်အခံတဘူၣ်နီတဂၤဘၣ်တဝဲ အဝဲမဲာ်ဆှးဒီးယ့ၢ်နီၤ အိၣ်ဖဲတဝီဖျၢၣ်ပူၤတဘူၣ်လီၤတဝဲ လၢခံနၤ ထီၣ်ကဒါနီၤ မုၢ်ထီၣ်မ့ၢ်မုၢ်နုာ်ဒုး ပှၤဃုတဘၣ်လီၤတဝဲ လီၤမၢ်လီၤမး မဲာ်ဆှးတဝဲ ခဲန့ၣ်အဖိခံဂၤန့ၣ်နီၤ အိၣ်က့ၤဝဲဒၣ်တံၢ်ဖးဃဲၤတမးနီၤ တံၢ်ဖးဃဲၤန့ၣ်နၤ ပာ်ကဲအီၤဒ်သိးကစၢ်ဖိဒိၣ်တံၢ်နီၢ်လီၤယ့ၢ်လီၤ ကဲဝဲဒၣ်တဝီဖံးယါဖဲန့ၣ်တဝဲ အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်နီၤ တံၤဖါဃဲၤန့ၣ် အဲၣ်ဒိးလဲၤစၢ်ကွၢ်ဝဲဘၣ်ဃးလၢတၢ်လီၢ်ခံနီၤယ့ တဲဝဲ. တဘျီန့ၣ်နၤ နီၣ်ဝဲလၢနဲၣ်ပှၢ်တၢ်ကတိၤဒီးယ့ ဟံးန့ၢ်ဃဲၤလၢဖံယၤန့ၣ်မ့ၢ်နီၤ, ဒ်သိးပှၤတကျီဘၣ်ဝဲတၢ်ဖံးတၢ်ညၣ်နီတဘျီဘၣ်န့ၣ် သနာ်က့န့ၣ် လူကၠီၣ်ဒီးသီခါဖယါစံးထံဂၤန့ၣ်မ့ၢ်နီၤ, လူကၠီၣ်ဒီဘ့ၣ်န့ၣ် သနာ်က့ဘျီန့ၣ် တၢ်သ့ၣ်တဖၣ်န့ၣ်ကျီကဘၣ်လီၤမ့ၢ်နီၤ. တံၤဖါဃဲၤန့ၣ်နၤ ဒ်သိးပကတဲဘၣ်နီၤ နီၣ်ဝဲနဲၣ်ပှၢ်တၢ်တဲအီၤန့ၣ် တံၤဖါဃဲၤန့ၣ်လူဝဲဃဲၤဒီး ပကတဲဒၣ်ဖီဖယါစံးထံန့ၣ်မ့ၢ်နီၤ လူဝဲမူနီၢ်နီၢ်လီၤန့ၣ် တဲထီၣ်ဝဲဒၣ်နဲၣ်ပှၢ်တပၤန့ၣ်မ့ၢ်နီၤ, သနာ်က့နဲၣ်ပှၢ်တပၤန့ၣ် တြီတြီနာ်က့သ့ၣ်န့ၣ်နီၤ တံၤဖါဃဲၤကလဲၤလီၤတဲဝဲ. တံၤဖါဃဲၤန့ၣ်နၤ ဘၣ်တနၤဒီးလါသံတဲဝဲအိၣ်မးခံယုၢ်နီၤ. ပှၢ်တဘျီတံၤဖါဃဲၤန့ၣ်နၤ ကျ့အ့ၣ်ထီၣ်ဝဲဃဲၤဘ့ၣ်န့ၣ် မူနီၢ်နီၢ်လီၤန့ၣ် ဆိလီၤဖဲထၢၣ်ပူၤ, အီၣ်ဘၣ်ဘျုးကိးညါကိးညါနၤ ကလဲၤကွၢ်တၢ်လီၢ်ဒီးန့ၣ် သးတမုာ်ဘၣ်တဲဝဲ. တံၤဖါဃဲၤန့ၣ်ဖျိလီၤတဲဝဲ တံၤဖါဃဲၤဖျိ ဖျိ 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 ဖျိနၤ လဲၤတုၤဒီးမုၢ်ဘၣ်မူနီၢ်ယံၤဝဲ ထံၣ်ဝဲဟံၣ်ဖျၢၣ်န့ၣ်တဲဝဲ. အတၢ်အါထီၣ်ဝဲခံဂၤတဲဝဲ. အတၢ်အါထီၣ်ဝဲခံဂၤဖဲမုၢ်ဟါလီၤဆၢကတီၢ်န့ၣ်တဲဝဲ ပှၤခံဂၤန့ၣ် မဲာ်သၣ်ဒုးလီၤဂာ်ပှၤကညီလီၤဘၣ်. ဝ့ၢ် မဲာ်သၣ်ဂီၤနၤဧၢ နပှၢ်မဲာ်သၣ်မၤမုာ်ယုၢ်တဲဝဲ. အီၣ်ဝဲမတၤလဲၣ်န့ၣ်တဲဝဲ. အီၣ်ဝဲဒၣ်ဒ်သိးဆွဲၣ်ဖိသဒီၣ်ဖိနီၤ, ဒ်သိးယုၢ်ဖိတဲဝဲ, ဒ်သိးဒီလ့ၣ်ဖိမ့ၢ်ဂ့ၤနီၤ, ဒ်သိးအဝဲမၤသးအိၣ်ဖျဲၣ်လီၤသီနီၤ, ဒ်သိးတဖးနုာ်ဘၣ်တဲဝဲ. ဝ့ၢ် ဂီၤထီၣ်ဝဲစုညါသးပူၤန့ၣ် ခံဂၤန့ၣ်အီၣ်မးဝဲပြၤပြၤနၤ. နထံၣ်ဧါနၤဒိၣ်ဖု, သးမၤဒီးသးတၢ်သ့တၢ်ဘၣ်န့ၣ်နၤ, သးတၢ်ဖးဒိၣ်တဒုဒီး သးထွံၣ်ဖိတဒုန့ၣ်မးန့ၣ် ဂ့ၤအီၤတန့ၢ်ဘၣ် ပှၤတဂၤန့ၣ်. ခံမံၤတမံၤနီၤ သးသူၣ်သးသးတမုာ်ဘၣ် ဂ့ၤအီၤဒီးဂ့ၤအီၤတန့ၢ်, ဂ့ၤက့ၤအီၤလၢပှၤဒူဖိတဝီဖိဒ်သံမုာ်တဂၤ အမုၢ်ပှၢ်ဒိၣ်ဖုတဲဝဲ. ဖိသၣ်ထီၣ်န့ၣ်ကချုးပတၢ်သ့တၢ်ဘၣ်ဒံးဝဲလဲၣ် ဒိၣ်ဖု, အဝဲပတၢ်သ့တၢ်ဘၣ်ဒုး မ့ၢ်ဝဲဒၣ်တၢ်လၢတဂ့ၤတဝါဘၣ် စိကမီၤဆူၣ်တကလုာ်လီၤ ဒိၣ်ဖု. တုၤလၢတံၤဖါဃဲၤန့ၣ်နၤ နၢ်ဟူထီၣ်ဝဲထံၣ်ထီၣ်ဝဲညါလီၤန့ၣ် တံၤဖါဃဲၤသူၣ်ဒိၣ်သးဖျိးထီၣ်နၤဧၢ, ထုးထီၣ်ဃဲၤတဘ့ၣ်နၤဧၢ, ဟ့, သုခံဂၤမ့ၢ်ဃးဃ့ဧါနၤ, ဟးဂဲၤတၢ်တဘၣ်ဘူးဘၣ်ကျဲ ဟးဂဲၤမၤအၢမၤသီတၢ်နၤ. ဝ့ၢ်ကွၢ်ဃီၤဝဲတံၤဖါဃဲၤန့ၣ် ဝ့ၢ်မဲာ်သၣ်မၤမုာ်ယုၢ်တဲဝဲ, အနီၢ်ဘ့ၣ်လိၤထးခိၣ်ဘ့ၣ်လိၤန့ၣ် အိၣ်ကနဲတၢ်သွံၣ်တၢ်သွံၣ်လဲၤလဲၤန့ၣ် နဟဲဘျီညါတကိးတပၣ်နီတဂၤမုၢ်, ပၣ်နၤတဂၤလီၤဒုးအဲၣ်ဒိၣ်ဖု လၢညါဘျီပှၢ်, သးဂ့ၤနာ်က့သ့ၣ်ပှၢ်သးမၤတန့ၢ်နၤ, ဝဲဒုးအါနၤတဂၤယါဒုးကဘၣ်မၤကွၢ်ကျဲက့ၤလီၤပှၤတဂၤဒိၣ်ဖု. ယၤ ယၤ ကဲ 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 ပှၤကီၢ်လၢာ်အံၤဒ် ပှၤကီၢ်လၢာ်အံၤဒ်တဲဝဲ, ပှၢ်အီၣ်လၢာ်က့ၤဝဲလံ တဘျီန့ၣ်နီၤ အီၣ်လၢာ်ဝဲမတၤဝံၤလီၤန့ၣ်နၤ ပှၢ် ခးချံထီၣ်နီၤ ပှၢ်ခီၣ်လ့ၣ်မိၢ်ယီၢ်ပှဲၤထးထီၣ်ယလီၢ်ခံဂၤန့ၣ်ဝဲ, ကွၢ်သးယၤခီယၤခီနၤ ဟဲထီၣ်လၢခီၣ်လွံၢ်ခီဒ်သိးတၢ်ဖိတၢ်လံၤကံၣ်န့ၣ်တဲဝဲ, တံၤဖါဃဲၤလဲၤကံၣ်လီၤဝဲတၢ်ကပၤလိၤန့ၣ် တအိၣ်တအိၣ်တအိၣ် ဟဲထီၣ်ဝဲခံဂၤဘူးထီၣ်ဘူးလီၤန့ၣ် တံၤဖါဃဲၤကျီဒ်ဘၣ်တီတီဝဲကိာ်ဘိန့ၣ်နၤဧၢ, ပှၢ်ကိးပသူလံနၤဧၢ တဲဝဲ ထီၣ်တၢတၢတဂၤန့ၣ်, ဒိၣ်ဖုဧၢ, ယဘၣ်လံ ဒိၣ်ဖုယဘၣ်လံ. ဝ့ၢ်ဒိၣ်ဖုလၢဂၤကွၢ်န့ၣ် ဒီးကလီလီၤဝဲကကျီတၢ်ဘၣ်မူနီၤနၤ, ညိပှီၤဝဲတံၤဖါဃဲၤနာ်က့သ့ၣ် တံၤဖါဃဲၤကျီဝံၣ်ကျီဝီ ကျီဝံၣ်ကျီဝီနၤဧၢ, မ့ၢ်ဘၣ်တဲလၢဖုန့ၣ်ဒီး တံၤဖါဃဲၤန့ၣ် ကျီသံက့ၤဝဲနီၤ ပှၤဂ့ၤဝဲတၢ်တဂ့ၤတဝါခံဂၤဖဲန့ၣ်ဘျီဃီလီၤတဲဝဲ. တုၤလၢတံၤဖါဃဲၤန့ၣ် ကျီသံက့ၤဝဲမတၤဝံၤလီၤန့ၣ် တံၤဖါဃဲၤန့ၣ် ဒွဲထီၣ်ဝဲနီၤ နဟံၣ်ဒီးဃီနၤဧၢ, အကၠိၣ်န့ၣ် တံၤဖါဃဲၤကျုၢ်ကုၢ်ဝဲတလၢာ်လၢာ်တလၢာ်လၢာ်နာ်က့သ့ၣ်န့ၣ် တံၤဖါဃဲၤပာ်ဝဲဒ်နီၤတဲဝဲ. တံၤဖါဃဲၤလူၤစၢ်ကွၢ်တၢ်ဖဲတဖျဲၣ်ဝဲနၤ တီၢ်လီၤတူၢ်လီၤကၠီနီတမံၤလီၤန့ၣ် ဃဲၤတဘ့ၣ်န့ၣ်နီၤ အဝဲသ့ဃၢၤကၠီဝဲလီၤလီၤန့ၣ်တဲဝဲ, ထိးလီၤကွၢ်ဟးက့ၤလီၤတဲဝဲ, မုၢ်နၤတၢ်က့ၤဟးက့ၤကၠီန့ၣ်မ့ၢ်အိၣ်ခံခံနၤဧၢတဲဝဲ. ဟဲက့ၤတုၤတဝီဘျီနီၤ ခဲန့ၣ်နၤ ပှၢ်တံၤဖါဃဲၤန့ၣ်မၤသံဘၣ်ဝဲခံဂၤန့ၣ်ဘျီန့ၣ်တဲဝဲ ပှၢ်မၤသးဒ်သိး နုာ်လီၤတဝီပူၤမး ပှၢ်ထွံၣ်အ့န့မးရုၢ်ရုၢ်နီၤယလီၤတဲဝဲ. က့ၤလၢဖဲန့ၣ်နီၤ တံၤဖါဃဲၤန့ၣ်နၤ က့ၤကၠူၣ်လီၤပျိၢ်ဃဲနၤ, တကိးစိၤသီခါဖးဒိၣ်ဧါ သီခါဖးဒိၣ်န့ၣ်နၤဖဲလၢဖဲအပူၤန့ၣ်ဃဲဃဲတဲဝဲ. တဘျီန့ၣ်တုၤလၢတံၤဖါဃဲၤကၠူၣ်လီၤပျိၢ်လီၤန့ၣ် သီခါဖးဒိၣ်ဂဲၤထီၣ်ဝဲကယီကယီကယီနၤ, ဒီးဖျီတကး တကးကံ လိညါဒီးဒ်အံၤ အဝဲဘၣ်ဒီးသးတအိၣ်ညီတဝီဖဲတဖျၢၣ်လၢၤဘၣ်နီၤ, ဘၣ်ဒီးတၢ်တဂ့ၤတဝါဒီးဘၣ်ဒီးလီၤမၢ်လၢာ်လံ, ကွၢ်ဖဲသးခိၣ်ကတိၤနါကနၢလီၤကစၢ်တဲဝဲ. အံၤဟ့ၣ် နကလဲၤဖဲလဲၣ် အိၣ်ဝဲကဲလံ, သးသ့ၣ်ညါလံတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သိးနမၤဟါမၢ်က့ၤတၢ်တဂ့ၤတဝါအီၤလီၤ သးသ့ၣ်ညါလီၤ. အဝဲအံၤန့ၣ် လူၤနခိၣ်ဒီးကးထီၣ်က့ၤနဲၣ်န့ၣ်ဝံၤလီၤ. ဆိကမိၣ်ဒၣ်နီၤ လီၤဂာ်သူၣ်သးတမုာ်ဘၣ်တမံၤတဲဝဲ. တုၤလၢမုၢ်ဆ့ၣ်ဝါဘျီဒီး ဘၣ်တဲန့ၣ်နီၤ ပှၤဟဲတဂၤတဲဝဲ, ပှၤဟဲတဂၤန့ၣ် မၤသးညါဘီၣ်ဘီၣ်နီၤ လိၤတၢ်လၢတံၤဖါဃဲၤအဖိဒိၣ်တဲဝဲ, ခိၣ်ဆူၣ်ဖးထီတဲဝဲ, ကးဒီးဆ့ပျိၢ်ဝါဝါနီၤ, အီၣ်ပှၤဘျုးကိးညါကိးညါတဝဲ. မ့ၢ်သုသ့ၣ်ညါတံၤဖးဃဲၤဂၤဒီးနၤ တပှဲၤဖိနဲၣ်ဖိ, ပှၤကွၢ်လီၤဘၣ်လၢပှၤတဂၤ, မ့ၢ်အိၣ်ဖဲလဲၣ်တဲဘၣ်ပှၤတဂၤတဲဝဲ, သနာ်က့နၤထံၣ်မးနီတဘျီဘၣ်. တံၤဖးဃဲၤန့ၣ်နၢ်ဟူဝဲဒ်န့ၣ်လီၤန့ၣ် တံၤဖးဃဲၤန့ၣ်ကွၢ်လီၤအီၣ်ယၤလီၤမုၢ်ဖိဒိၣ်ဟဲထီၣ်ထီၣ်. အိ တံၤဖးဃဲၤန့ၣ်နၤလၢ်, မ့မ့ၢ်တံၤဖးဃဲၤသးလီၤတဲဝဲ. ခဲန့ၣ်တၢ်ဖိသၣ်ဖိနီၤ ကူတၢ်ကၤတၢ်ဆ့ကၤပျိၢ်ဝါဝါတဂၤန့ၣ် တဲဝဲ ထူဖဲးလီၤဘျုးထံဖဲ ပကတဲဘၣ်နီၤ, ကျဲပူၤတထံၣ်လီၤန့ၣ် ထိလီၤခိၣ်ဝဲဖၠၣ်ရၢန့ၣ် ဝါလီၤတယံာ်လီၤတဲဝဲ. ဝါလီၤဝဲလီၤန့ၣ်နီၤ တဲထီၣ်ဝဲကဲ ဖါတံၢ်ဧၢ, မ့မ့ၢ်တံၤဖးဃဲၤဒုးသးကတဲပၠးတၢ်တမံၤမးနီၤ, သနာ်က့တမ့ၢ်သးပာ်ဒ့ၣ်ပာ်ကမၣ်တၢ်ဘၣ်. ခံမံၤတမံၤစ့ၢ်ကီးန့ၣ်နီၤ ပာ်ဒ့ၣ်ပာ်ကမၣ်သးတဂ့ၤ. ပကတဲတကိးဒၣ်အံၤနီၤ ခံခီယၢ်ပၤန့ၣ် အိၣ်ဒီးပျၢ်လီၤတၢ်ကမၣ်လီၤနီၤ. ဂ့ၤလီၤဂ့ၤလီၤဖိဒိၣ်, တံၤဖးဃဲၤသ့ၣ်ညါဘျီဃီလီၤ. ကဘၣ်မ့ၢ်ပှၤခံဂၤအဖိလံၤတဂၤလီၤတံၢ်လံ. ဆ့ၣ်နီၤတဲတကိးဒီးတံၤဖးဃဲၤလီၤန့ၣ် တဲထီၣ်ဝဲဒ်လဲၣ်. ကဲ ဖါတံၢ်ဧၢ, ဘၣ်စံးဘျုးစံးဖှိၣ်နၤဒီးတမံၤနီၤက့ၤ. ခံမံၤမံၤနီၤန့ၣ်နီၤ သးအိၣ်တဝီဒိၣ်ဘၣ် တသီခံသီကျဲဒီးက့ၤ. စးထီၣ်ဖဲသးဖါတံၢ်ဒီးသးပၢ်ခံဂၤနီၤ, ဂဲၤဝဲအတၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်အံၤ, ဒ်သိးပကတဲမးနီၤ အကၠိတဆူၣ်ဘၣ်နီၤ မၤအၢမၤသီတၢ် ဟးအီၣ်ဝဲတၢ်ဖိတၢ်လံၤလၢအဆံးဆံးနီၤ, ဒ်သိးတၢ်အိၣ်ဖိတၢ်လံၤအိၣ်ဖျဲၣ်လီၤဒီးသ့ၣ်သွံသ့ၣ်တဖၣ်န့ၣ် အီၣ်ဝဲဝံၤမးလီၤ. ခံမံၤတမံၤန့ၣ်နီၤ လုၢ်တၢ်ပာ်နာ်က့သ့ၣ်န့ၣ်နီၤ တလုၢ်တၢ်ပာ်ဒ်သိးမိၢ်လုၢ်ပၢ်လၢ်ဖံဖုပာ်တ့ၢ်န့ၢ်ဝဲသ့ၣ်လၢၤဘၣ်. လုၢ်တၢ်ပာ်ဒ်သိးတၢ်သွံၣ်တၢ်သွံနီၤ, မ့မ့ၢ်ဆီသွံၣ်ဒီးဆီသွံၣ်တမံၤလီၤ. အံၤအဝဲသ့ၣ်လုၢ်တၢ်ပာ်တၢ်န့ၣ် တမ့ၢ်ဆီသွံၣ်ဆီသွံၣ်ဘၣ် တကးဝဲဒီးပှၤကညီသွံၣ်ဒီးပၢ်နီၤက့ၤ. ယံာ်ထီၣ်ယံာ်လီၤန့ၣ်နီၤ ပှၤဒူဖိတဝီန့ၣ်ကွၢ်ဝဲန့ၣ် လီၤတူၢ်လီၤဆီဒီး လၢခံလီၤန့ၣ် သးန့ၣ်ကတၢၢ်တၢ်သ့တၢ်ဘၣ်အိၣ်ဒီးကဲကဲနမှဲး သးတဲထီၣ်သးပၢ်ဒီးသးဖါတံၢ်န့ၣ်မးနီၤ သုအိၣ်တဝီတသ့လၢၤဘၣ်. နသုဂဲၤဝဲတၢ်သ့တၢ်ဘၣ်သ့ၣ်တဖၣ်အံၤ တမ့ၢ်ကျဲလၢအဂ့ၤအဝါဘၣ်နီၤ, မ့ၢ်ကျဲလၢယံာ်ထီၣ်ယံာ်လီၤန့ၣ် ကဲကီးကမၤကမၣ်ဝဲဒူဖိတဝီဒီး လၢခံလီၤန့ၣ် ပျံၤဘၣ်သးလီၤက့ၤနီၤ သးဝဲသးဂဲၤဝဲတၢ်သ့တၢ်ဘၣ်သ့ၣ်တဖၣ်အံၤ အိၣ်ဒီးတၢ်ဒုးတၢ်ထုးမိၢ်မိၢ်နီၢ်နီၢ်လီၤမးနီၤ, မ့ၢ်ဝဲတၢ်အူတၢ်ပီသရၣ်တဂၤဒီးယ့လီၤ. သနာ်က့သၢကံသးနီၢ်ကံၣ်လီၤန့ၣ်နီၤ သနာ်က့နၤ သးလူၤဃုအကစီၣ်ဘျီဒီးလၢခံတယံာ်လီၤဒီး ထံၣ်က့ၤဝဲတၢ်လီၢ်တၢ်ကျဲတက့ၢ်န့ၣ်မးနီၤ သးကူၣ်ဘံၣ်ကူၣ်ဘၢလီၤဝဲသးဖါတံၢ်ဒီး သးပၢ်ဒိၣ်ဝံၤလံ. အဝဲအံၤသးကွၢ်ဝဲပှၤခီၣ်လီၢ်သ့ၣ်တဖၣ်အံၤ ဒီးသးမၤကွၢ်ဝဲန့ၣ် ကမ့ၢ်နၤလီၤဖါတံၢ်. တံၤဖးဃဲၤန့ၣ် ဖုးမးဆၢဖုးခိၣ်ကဖီညါကယီကယီနၤဧၢ, ဝံၤတၢ်ဖိသၣ်ဖိဂၤမူနီၢ်မုၢ်နၤ, အီၣ်ဖိဒိၣ်မးတဘၣ်ဒီးယဘၣ်နီၤ, ဒီးတံၤဖးဃဲၤနီၤ တချုးလၢ မၤသံဝဲနီၤ ဖုသးပှၢ် ဝံၤထီၣ်နၤထီၣ်ခံဂၤဒံးဘၣ်န့ၣ် အဆၢကတီၢ်န့ၣ် တဲပၠးဝဲနီၤ ဒ်သိးတၢ်ဘၣ်ထွဲသ့ၣ်တဖၣ်န့ၣ်မးနီၤ, တတီဘၣ်တတီ တဆီဘၣ်တဆီနၤ တုၤလၢကတၢၢ်ကတၢၢ်လီၤန့ၣ် အၢယၤအၢယၤအၢယၤ ဖါတံၢ် မ့မ့ၢ်ဒီးသးတၢ်ဆၢကတီၢ်ဒုတအိၣ်လၢၤဘၣ်နၤ ဖါတံၢ် သးကက့ၤလီၤ. အဝဲအံၤဒီးသးမၤချုးမၤဒါသးသးဒီးယ့လီၤ လၢသးဒူသးတဝီဒီးသးတၢ်ဖံးတၢ်မၤအိၣ်ဒီးယ့တဝဲ. တဘျီန့ၣ် တဲဒၣ်နီတမံၤဘၣ်နီၤ ယါအီၣ်က့ၤဝဲတဘျုးတမီနီၤ ကဲန့ၣ် နံၤဒီးဘၣ်က့ၤဝဲတံၤဖးဃဲၤကမူၣ်မူၣ်လီၤန့ၣ် ထိလီၤခိၣ်လီၤန့ၣ် က့ၤတၢ်လၢအကစၢ်တဝီလီၤ ဖိသၣ်ဖိတဂၤန့ၣ်. တုၤလၢဖိသၣ်ဝဲန့ၣ် က့ၤတလၢထီၣ်ဝဲတဝီဘျီဒီး တံၤဖးဃဲၤန့ၣ်နၤအုၣ် ဖိသၣ်ဝဲသးပ့ၤနီၣ်စးလၢအမံၤအသၣ်လဲၣ်နီၤ. တံၤဖးဃဲၤန့ၣ်နၤ ကဲန့ၣ် မၤသးတဲဝဲအတဝီန့ၣ်နီၤ ဖဲန့ၣ်ဖဲန့ၣ် သနာ်က့န့ၣ် ကလဲၤဟးကွၢ်တဘျးဟိနီၤ. တံၤဖးဃဲၤန့ၣ်နီၤ တဲကျၢၤဘၣ်က့ၤဝဲဒၣ်သီခါဖးဒိၣ်လီၤန့ၣ် လၢခံတံၤဖးဃဲၤန့ၣ်နီၤ သီခါဖးဒိၣ်န့ၣ် တြီလဲၤလိာ် တဝီသးပှၢ်တြီဒီးယ့လီၤတဝဲ. သနာ်က့တံၤဖးဃဲၤန့ၣ် ကလဲၤကလဲၤလီၤနီၤ ပှၤညီနၢ်ကုတီၢ်ဒီးယ့တဝဲ. တဘျီန့ၣ်တံၤဖးဃဲၤန့ၣ်နီၤ စးထီၣ်ဝဲလဲၤဝဲဒၣ်ဖဲတၢ်ဖိသၣ်ဖိတဂၤတဲပၠးအီၤတဝီတၢ်လီၢ်တၢ်ကျဲန့ၣ်တဝဲနီၤ. စးထီၣ်ဖဲန့ၣ် တလါဘၣ်တလါ တနံၣ်ဘၣ်တနံၣ်နီၤ ပှၤဃုက့ၤတံၤဖးဃဲၤတဘၣ်လီၤဘၣ်တဝဲ. တံၤဖးဃဲၤဖါတံၤဖးဃဲၤတဂၤန့ၣ်မးနီၤ မ့ၢ်လဲၤဖဲလဲၣ် မ့ၢ်အိၣ်ဖဲလဲၣ် မ့ၢ်သံဧါ မ့ၢ်မိၢ်ဧါနီၤ မ့ၢ်ပှၤလူၤစၢ်ပရၢဝဲနီၤ ဒ်သိးတဝီတဖျၢၣ်ဘၣ်တဖျၢၣ်ဘၣ်နာ်က့သ့ၣ်န့ၣ် ပှၤတထံၣ်ဝဲတံၤဖးဃဲၤနီတဘျီလၢၤဘၣ်နီၤ. OK ဒီပုၢ်ဒီဝဲၢ်နီၤ နာ်က့တၢ်နီၢ်ကီၢ်တၢ်တဲလီၤပျံၤတယုၢ်အံၤ မ့ၢ်လီၤပျံၤဧါလီၤပျံၤဧါဒီးတဲတဘၣ်လီၤယုၢ်ဘၣ်နီၤ. အဝဲဒိးသန့ၤအီၤလၢပှၤဒိကနၣ်တၢ်ဖိအစုပူၤလီၤ ဒီပုၢ်ဝဲၢ်နီၤ. သနာ်က့နၤ တၢ်တဲသ့ၣ်တဖၣ်ပူၤကွံာ်ဖးယံာ်လံနီၤ ဒ်သိးတဲညီနုၢ်သုလီၤ လၢပဖံပဖုဖးဒိၣ်အစိၤလံမးနီၤ ဒီပုၢ်ဒီဝဲၢ်. အဃိန့ၣ် တနံၤညါထီၣ်ပှဲၤလီၤ လီၤတူာ်လီၤဆီနီတမံၤဘၣ် တဲတၢ်မ့ၢ်လီၤတူာ်လီၤတဲာ်ဘုတံၢ်ဘုတၢ် လဲၤသးမ့ၢ်ဘျ့စီဒီးဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.